ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. November 2 သီ 2024 ဟါလီၤခီ, တၢ်ကစီၣ်တဘိ, ပကတဲဘၣ်ဃးလၢတၢ်ဒုးတၢ်ယၤနီၤ, ခဲကတဘိ ပကတဲဝဲဒၣ်လၢအမဲရကၤ ထူကီၢ်သဲးတစဲးတမှဲၤန့ၣ်လီၤ. ဘၣ်မနုၤဃိလဲၣ် ခဲအမဲရကၤန့ၣ်က့ အိၣ်ထီၣ်လၢတၢ်ဃုထၢ ဘျီဒီး ပတဲဝဲဒၣ် drama သ့ၣ်တဖၣ်န့ၣ် အါမးမးနီၤ, ဒီးပကဟ့ၣ်နီၤဟ့ၣ်ခီလိာ်သးဖဲလၢပသ့ၣ်ညါ အဝဲတၢ်ကစီၣ်တဘိအံၤဟီဒ်န့ၣ် ယမၤန့ၢ်တၢ်ကစီၣ်သ့ၣ်တဖၣ်န့ၣ် အ link န့ၣ် ကအိၣ်ဝဲဒၣ် YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ ဒီးတမူတကိးသ့ၣ်. ဒီးဒ်ညီနုၢ်အသိး ပကဒုးနဲၣ်သးတၢ်ဂီၤမူဖဲအံၤ ပကစးထီၣ်တဲဆိဘၣ်ဒၣ်လၢအံၣ်စရ့လးနီၤ, အံၣ်စရ့လးမး ပကလဲၤဝဲဒၣ်ဆူ Ukraine န့ၣ်လီၤ. ဒီးတၢ်ဒုးအိၣ်ဝဲဒၣ်ခံတီၤလၢပသ့ၣ်ညါခဲအံၤလၢ တၢ်ဒုးဖးဒိၣ်ညါလၢဟီၣ်ခိၣ်ချၢမၤသးလၢ Middle East တတီၤ ဒီးလၢ Ukraine တတီၤန့ၣ်လီၤ. ဒီးခဲအံၤပကတဲနီၤသးလၢ sorry အံၣ်စရ့လးတၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. ဖဲလါ November 1 သီ 2024 တၢ်ကစီၣ်ပာ်ဖျါဝဲဒၣ် IDF သုးခးသံကဒီးဝဲဒၣ် IDF သုးခးသံကဒီးဝဲဒၣ် Hamas အခိၣ်သီတဂၤန့ၣ်လီၤ. ပမ့ၢ်တဲလၢအခိၣ်က့ဟီဒီး တမ့ၢ်လၢအခိၣ်ဒ်သိးလၢ အကဲဝဲဒၣ်လၢ leader ဒ်သိးလၢ ကန့ၣ်ဘၣ်မ့ၢ်နီၤ, ကဲခိၣ်ဒ်သိးလၢ senior ပတီၢ်ကဲသုးခိၣ်ယဲန့ၣ်မ့ၢ်နီၤ, အဂီၤန့ၣ်ဒ်သိးလၢယပာ်လီၤဃာ်ဝဲဒၣ်ဖဲယတၢ်ကစီၣ်တဘိအမဲာ်ညါ သုကထံၣ်ဝဲဒၣ်အဝဲလံၤဃာ်ဝဲဒၣ်ဒီးခိၣ်ဖၢၣ်လါလါတဘ့ၣ်အုးတၢ်တဂၤန့ၣ်မ့ၢ်နီၤ, အဝဲကဲဝဲဒၣ် Hamas အခိၣ် လၢအမံၤဝဲဒၣ်လၢ Izz al-Din Khazak နီၤ, no, Izz al-Din Khazak န့ၣ်လီၤ. အဝဲန့ၣ် IDF သုးခးသံကဒီးအီၤလံန့ၣ်လီၤ. ဒီးအဝဲ ယကဒုးနဲၣ်သုလၢအဝဲဒၣ် IDF သုးခး ခးအီၤဆဲးအီၤန့ၣ် ဖဲဖဲအံၤမ့ၢ်နီၤ, သုကွၢ်ဒၣ်အဝဲအံၤ လၢဝ့ၢ် လၢ အတၢ်ခးအီၤန့ၣ် တၢ်လီၢ်န့ၣ်လၢ ဝ့ၢ်ထံရၣ်မ့ၢ်နီၤ, no, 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 လၢဝ့ၢ်အဝဲဒၣ် ခးယူၤနံၣ်နီၤ, လၢဝ့ၢ်ခးယူၤနံၣ်န့ၣ်လီၤ. အဝဲန့ၣ်အိၣ်ဝဲဒၣ်လၢ Gaza ပူၤမ့ၢ်နီၤ, ဘၣ်မနုၤလၢ Hamas ဒီးပသ့ၣ်ညါလၢအိၣ်ဝဲဒၣ်လၢ Gaza ပူၤန့ၣ်လီၤ. ဘၣ်မနုၤဃိလၢတၢ်ဒုးလၢ Hamas ဒီးအံၣ်စရ့လးလၢ Gaza ပူၤတဝံၤနီတဘျီလၢၤဘၣ်လဲၣ်. Hamas တရၢန့ၣ် ဒ်သိးပတဲန့ၣ်မ့ၢ်နီၤ, အဝဲဒၣ်ဖဲလၢအံၣ်စရ့လးလဲၤထီၣ်ဒုးတၢ်န့ၣ် အဝဲသ့ၣ်လီၤမၢ် ထီၣ်ခးတၢ်လီၢ်န့ၣ် အဝဲသ့ၣ်လီၤမၢ်, ဒီးလၢအံၣ်စရ့လးမ့ၢ်ဟဲက့ၤခိၣ်ခံဒီးလဲၤဒုးတၢ်သီတီၢ်န့ၣ် အဝဲသ့ၣ်က့ၤပာ်ဖှိၣ်ဒီးသး, ပကတဲလၢတၢ်တရၢအံၤန့ၣ် အကဲဒ်သိးယုၢ်ဖိဝံၤဖိန့ၣ် ထံၣ်ဧါ, ပှၤမ့ၢ်လူၤအီၤလၢန့ၣ် အတၢ်ပူၤမ့ၢ်ဃိန့ၣ် အဝဲလဲၤစံၣ်လၢန့ၣ်, ဒီးပှၤမ့ၢ်လဲၤတရီခိၣ်လၢန့ၣ် အဝဲက့ၤစံၣ်ဒီးလၢန့ၣ် အပိၢ်စၢ်က့န့ၣ်မ့ၢ်နီၤ, အဝဲစံၣ်ဝ့ၤစံၣ်ဝီၤဝဲဒၣ်ဖဲ ဟီၣ်ခိၣ်ပူၤတၢ်ပူၤတၢ်ဖီလာ်ဖဲလၢ Gaza ပူၤန့ၣ် ဒီးအံၣ်စရ့လးဒုးဝဲဒီးတဝံၤလၢၤနီတဘျီဘျီဘၣ် ဒ်သိးပတဲန့ၣ်မ့ၢ်နီၤ, လဲၤခးတပူၤဝံၤလံ ဆိကမိၣ်သးအသံလံလၢ အဝဲလဲၤစံၣ်အိၣ်ဒီးလၢအဂၤတပူၤ, ဒီးအံၣ်စရ့လးမၤန့ၢ်တၢ်ကစီၣ်ဒီး အံၣ်စရ့လးလဲၤခးဒီးဝဲဒၣ်လၢအဂၤတတီၤ, လူၤခးလူၤခးလူၤခး ဒီးဖဲလၢအသ့ၣ်ညါဝဲဒၣ်လၢ အခးဝဲဒၣ် အဝဲဒၣ် သုးခိၣ် senior တဂၤအံၤလၢ Hamas တဂၤအံၤန့ၣ် သံကဒီးဝဲဒၣ် အဝဲညါဘီၣ်ဘီၣ်လီၤနီၤ အညါတပှၢ်ဘၣ်. အဝဲန့ၣ်ဟီဒီး ပကတဲတ့ၢ်မးလၢမ့ၢ်ဝဲဒၣ်အံၣ်စရ့လးတၢ်မၤနၢၤအသီတခါန့ၣ်လီၤ. ဘၣ်မနုၤဃိလဲၣ် ပှၤတဂၤအံၤန့ၣ် မ့တမ့ၢ်ဒၣ်ကယၢၤလၢအခိၣ်ဒိၣ်ကတၢၢ်ပိၢ်စၢ်ဒ်သိးလၢယယၤစံဝါသ့ၣ်ဘၣ်နာ်က့န့ၣ် အဝဲကဲဝဲဒၣ်ပှၤဂဲၤထံရူၢ်ကီၢ်သဲး political တဂၤလၢ ဖဲလၢ October 7 သီတၢ်ဂီၢ်န့ၣ်လီၤခးဝဲဒၣ်အံၣ်စရ့လးန့ၣ် အဝဲပၣ်ဃုာ်စ့ၢ်ကီးဝဲဒၣ်လၢတၢ်ရဲၣ်တၢ်ကျဲၤလၢတၢ်ကူၣ်အၢကူၣ်သီဘျီဝဲန့ၣ်အဃိန့ၣ် အံၣ်စရ့လးမၤသံဒီးဝဲဒၣ်လံန့ၣ်လီၤ. အဝဲန့ၣ်န့ၣ်လၢတၢ်ကစီၣ်ပာ်ဖျါဝဲဒၣ် ဒီးပကတဲကဒီးဝဲဒၣ်လၢဘၣ်ဃးလၢ ceasefire လၢ Hamas ဒီး အဝဲဒၣ်အံၣ်စရ့လးန့ၣ် ကဲထီၣ်ဧါ တကဲထီၣ်ဘၣ်. ခဲခဲန့ၣ် ပှၤကတိၤသကိးဝဲဒၣ်အဂ့ၢ်လၢ တၢ်ကပတုာ်ဝဲဒၣ်တၢ်ခးန့ၣ်လၢ Hamas ဒီးအံၣ်စရ့လး Hamas ဒီး no, Hamas ဒီးအံၣ်စရ့လး အံၣ်စရ့လးဒီး Hezbollah နီၤ. ဘၣ်မနုၤဃိလဲၣ် ခဲခဲန့ၣ် အံၣ်စရ့လးဒုးတၢ်န့ၣ် ဒီး Hamas တဖု ဒီး Hezbollah တဖု အဃိသတးန့ၣ်ဒီး တၢ်ပှၤကတဲဝဲဒၣ်လၢ ceasefire ကကဲထီၣ်ဒီးတကဲထီၣ် ဘၣ်မဲာ်ညါအံၣ်စရ့လးစးထီၣ်ဒုးကဒီးတၢ်ဒီးလၢအဝဲဒၣ် Hezbollah လၢ Lebanon အကီၢ်န့ၣ် ဒီးအဃိန့ၣ် တၢ်ဒုးန့ၣ်လဲၤထီၣ်လံ ဒီးတၢ်ဒုးန့ၣ်ယံာ်လံ အံၣ်စရ့လးတၢ်ဒုးပှဲၤတဒ်လံစ့ၢ်ကီးမ့ၢ်ဧါ ဒီးအါထီၣ်ဒီးအသီတဖု ဒီးတကးဒံးဘၣ်အါထီၣ်ဒီးလၢ Iran အသီတဖုခဲခဲအံၤ အဃိသတးဒီး ပှၤလၢအကျဲၤတၢ်တဖုန့ၣ်ဒီးကျဲၤလီၤနီၤ ခိၣ်နၢ်ယီၤ အဝဲအမဲရကၤပျဲလီၤ ခိၣ်နၢ်ခၢၣ်စးလဲၤလီၤတဲ ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် ဖျါသးလၢ ceasefire လၢ အံၣ်စရ့လးဒီး Hamas မ့ၢ်ဂ့ၤ အံၣ်စရ့လးဒီး Hezbollah မ့ၢ်ဂ့ၤန့ၣ် အကဲထီၣ်တသ့ဘၣ်နီၤ. ဘၣ်မနုၤဃိလဲၣ် အတဲဝဲဒၣ်ထီၣ်ဘးတနွံခံနွံလံ အသီကတၢၢ်အကတၢၢ်တဝီလၢ Blinken လဲၤလီၤန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး အဆၢတထီၣ်ဝဲဒၣ်လၢ positive ဘၣ်နီၤ အဆၢတဟဲထီၣ်ဝဲဒၣ်လၢ positive လၢ ceasefire န့ၣ် ကကဲထီၣ်ဘၣ်န့ၣ်လီၤ. ဒီးလၢအတကဲထီၣ်ဘၣ်န့ၣ် အဝဲဒၣ် Hamas တူၢ်လိာ်ဝဲတသ့ဘၣ် Hamas တူၢ်လိာ်ဝဲတသ့ဘၣ်လၢအံၣ်စရ့လးန့ၣ် အတထုးကွံာ်ဝဲဒၣ်အသုးလၢ Gaza အပူၤဘၣ်န့ၣ်လီၤ. ဘၣ်မနုၤဃိလဲၣ် ဒ်သိးယတဲန့ၣ် လၢအဝဲသ့ၣ်ပှၤမၢဝဲဒၣ်အမၤဝဲဒၣ် ceasefire အပူၤန့ၣ် ပှၤဟ့ၣ်လီၤဝဲဒၣ် တၢ်အၢၣ်လီၤတခါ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  မ့ၢ်ယၤဒ်သိးပတဲန့ၣ်မ့ၢ်နီၤ. နီၣ်ဂံၢ်တၢ ထုးကွံာ်ဝဲဒၣ်သုးတနီၤ ဘၣ်ဒီး အဝဲကဟ့ၣ်လီၤဝဲဒၣ် hostage တနီၤ နီၣ်ဂံၢ်ခံ အံၣ်စရ့လးထုးကွံာ်ဝဲဒၣ်သုးခဲလၢာ် ကယဲၢ်မ့ၢ် border ကီၢ်ဆၢလၢအလဲၤထီၣ်တၢ်လီၢ်ဆီလီၤသးခဲလၢာ် ဒီးအဝဲဒၣ်န့ၣ်ကဟ့ၣ်က့ၤဝဲဒၣ် အဝဲဒၣ် hostage လၢတၢ်ဖီၣ်န့ၢ်အီၤသ့ၣ်တဖၣ်အိၣ်တ့ၢ်မဟါက 111 ဂၤန့ၣ် ခဲလၢာ်ခဲဆ့တဘျီဃီန့ၣ်လီၤ. နီၣ်ဂံၢ်သၢ တၢ်ကဘှီထီၣ်က့ၤဝဲဒၣ် Gaza မၤဂ့ၤထီၣ်က့ၤဝဲဒၣ် Gaza မၤမူထီၣ်က့ၤ Gaza န့ၣ် အံၣ်စရ့လးတဘၣ်အိၣ်ဝဲဒၣ်လၢ ဟးဝဲဒၣ် Gaza ပူၤဒံးဘၣ်န့ၣ်လီၤ. ဒီးလၢအံၣ်စရ့လးတခီန့ၣ် မ့ၢ်ဘၣ်ဃးလၢတၢ်ထုးဝဲဒၣ်သုး တၢ် withdraw ဝဲဒၣ်သုးခဲလၢာ်ခဲဆ့လၢအလဲၤထီၣ်ဝဲဒၣ်တၢ်လီၢ်လၢ Gaza အပူၤန့ၣ် ဒ်သိးပတဲန့ၣ် အံၣ်စရ့လးန့ၣ် အဝဲန့ၣ်တဲဝဲဒၣ် တၢ်ဝဲန့ၣ်တမ့ၢ်ဝဲဒၣ် သးတၢ်ဆိကမိၣ်ဒီးသးတၢ်တိာ်လၢ သးတၢ် plan ဘၣ်မ့ၢ်နီၤ, အလၢအ plan ပူၤန့ၣ် တအိၣ်ဝဲဒၣ်ကဲန့ၣ်ဘၣ်. တၢ်လၢအမၤဝဲဒၣ်ခဲန့ၣ် မၤဝဲဒၣ်လၢကဒီသဒၢဝဲဒၣ်အပှၤကလုာ် ကဒီသဒၢဝဲဒၣ်အထံအကီၢ်န့ၣ်လီၤ. ဒီးလၢအပှၤကလုာ်ကျါန့ၣ်ကဲန့ၣ် အိၣ်ဒီးအနုာ်ဖံးနၢ်ယွၤ ဒ်သိးပတဲန့ၣ် တၢ်လၢပှၤအံၣ်စရ့လးဖိန့ၣ် အနာ်က့ၣ်လၢပျၢၤလၢညါလံ အတိၢ်ဘၣ်ဝဲဒၣ်အကီၢ်ခိၣ်ဒီး Netanyahu တဂၤအံၤဒုဒီး အတၢ်ဃးသံထီၣ်ညီက့လီၤ မ့ၢ်တဲမ့ၢ်နီၤ. စးဒးပျးလဲၤလိၤ Netanyahu အိၣ်ဘၣ်ကျိး Netanyahu မၤတၢ်မၤဒံးအကျိးလီၤ. Netanyahu သ့ၣ်ညါဝဲ ယကဘၣ်မၤဒုၣ်ဒါကဲလဲၣ် ဘျီဝဲမ့ၢ်ယမၤဒ်န့ၣ်ဆူမဲာ်ညါန့ၣ် ယပှၤကလုာ်တအိၣ်လၢတၢ်ပူၤဖျဲးအလီၢ်ဘၣ်, ယပှၤကလုာ်တအိၣ်ဝဲတၢ်လီၢ်ဘၣ်ကျဲဘၣ်ဘၣ်နီၤ. အဃိန့ၣ် ဘျီဝဲန့ၣ် ဒုးဘၣ်လံကဒုးညီတုၤလၢတၢ်မၤနၢၤတစုန့ၣ်လီၤ. မူကပိာ်လိၤဘျီ ဟဲလီၤတဲာ် drone ဟဲလီၤတဲာ် ဒံးဝဲခး သုးနာ်က့လဲၤလၢခီၣ်ခး မ့ၢ်ဧါ ဒီးအိၣ်ဝဲဒၣ်ဒီးတၢ်နာ်ဂုာ်ကျဲလၢအံၣ်စရ့လးကမၤနၢၤဝဲတၢ်ဒုးလီၤ. ဒီးနက့ၤကွၢ်လၢတၢ်ဒုးန့ၣ်ဒုး အကယံၤဒၣ်ကယၢၤ ဘၣ်ဆၣ်သနာ်က့န့ၣ် မ့ၢ်က့ၤကွၢ်လၢအဒုးတၢ်န့ၣ်ဒုးဒီး အရှုံးတအိၣ်စ့ၢ်ကီးဘၣ်. သနာ်က့လၢတၢ်ဒုးအဖီခိၣ်န့ၣ်ဒုး တၢ်ဘၣ်ဒိဘၣ်ထံးလၢအအိၣ်တခီပၤနာ်က့ဒုး အိၣ်ဒၣ် ကအိၣ်ဝဲဒၣ်ဟီတခါန့ၣ် လီၤတံၢ်လံမ့ၢ်နီၤ. အန့ၣ်တခါ အဃိသတးန့ၣ် အံၣ်စရ့လးဘၣ်ဃးလၢတၢ် အဝဲန့ၣ်န့ၣ် ဘၣ်ဃးလၢတၢ်ကတိၤဝဲဒၣ် ceasefire လၢ Hamas ဒီးအံၣ်စရ့လးအဘၢၣ်စၢၤန့ၣ် Hamas တၢ်ဃ့လိၣ်ဘၣ်ဝဲဒၣ်လၢအံၣ်စရ့လးကဘၣ်ထုးဝဲဒၣ်သုးလၢ Gaza ပူၤခဲလၢာ်. ဘၣ်မနုၤအဃိလဲၣ် ယတဲထီဘိလီၤနီၤ. ယမ့ၢ်တဲပှၤညီနီၤ တဲဝဲဒၣ်ဒီးယ repeat က့ၤဝဲဒၣ် တၢ်ကစီၣ် တၢ်ကစီၣ်ဒီးအိၣ်တၢ်တကျးအံၤ နတ repeat သ့ဧါ အိၣ်တၢ်တခါအံၤမ့ၢ်ဧါ တနံၤနံၤန့ၣ် တၢ်တခါခံနံၤတၢ်တခါအံၤလီၤဒီး ခီဖျိသးလၢအံၣ်စရ့လးန့ၣ် တဲဝဲဒၣ်လၢ သးထုးဝံၤသးသုးတသ့ဘၣ် သးမ့ၢ်ထုးသးသုးအသီတဘျီန့ၣ် you never know ပတသ့ၣ်ညါဘၣ်နီၤ ဒုၣ်ဒါကဟဲက့ၤ ဟူးထီၣ်ဒီးဝဲဒၣ်အသီတဘျီဒီး ကဟဲက့ၤမၤကဒီးဝဲဒၣ်ပှၤဒ်သိးလၢ October 7 သီအနံၤန့ၣ် အခါဖဲလဲၣ်တဘျီလဲၣ်န့ၣ် ပတသ့ၣ်ညါဘၣ်. အဃိန့ၣ် ဘျီဝဲန့ၣ် ကမ့ၢ်ဝဲဒၣ်ဘျီလၢအကတၢၢ်တဘျီလီၤ. တဘၣ်ပျဲဝဲဒၣ်ဒုၣ်ဒါမၤအၢမၤသီဝဲဒၣ်ပှၤကလုာ်ဒီးထံအကီၢ်လၢၤဘၣ်. အထံအကီၢ်အိၣ်ဝဲတၢ်ပူၤဖျဲးဒီးတၢ်ဒီသဒၢ ဂၢၢ်ကျၢၤန့ၣ် အဝဲသ့ၣ်နုာ်လီၤတၢ်လီၤဆီလီၤဝဲဒၣ်သုးလၢ Rafah ဖဲလီၤနီၤ. ယဲမ့ၢ်ကီၢ်ဆၢလၢ Egypt ကီၢ်ဆၢ ဖဲလဲၣ်တတီၤနီၤ အဝဲသ့ၣ်ခဲန့ၣ် ဒုးအိၣ်ထီၣ်ဝဲဒၣ်တၢ်ဆၢ ဒ်သိးလၢ Hamas သ့ၣ်တဖၣ်န့ၣ် အိၣ်လၢကလံၤစိးဒီးအိၣ်လၢကလံၤထံးမ့ၢ်ဂ့ၤန့ၣ် ဖီၣ်လိာ်စုတသ့ဘၣ်န့ၣ် တၢ်ဘၢၣ်စၢၤန့ၣ် အဝဲသ့ၣ် ပတဲလဲၣ် မၤဝဲဒၣ်တၢ်နီၤဖးမ့ၢ်နီၤ မၤဝဲဒၣ်တၢ်အဆၢဒူၣ်ထီၣ်ဝဲဒၣ်ဒ်သိးလၢ နီၤဖးဝဲဒၣ်တဲာ်တဲာ်ဒီး အဝဲသ့ၣ်ပာ်လီၤဝဲဒၣ်သုးမုၢ်သံၣ်ဘိ ဒီးလၢ Gaza ဝံၤလီၢ်ခံ တၢ်ဒုးကဝံၤဖဲလဲၣ်တသီလဲၣ်န့ၣ် တၢ်ဒုးမ့ၢ်ကဝံၤဝဲဒၣ်ဖဲလဲၣ်တသီလဲၣ် ဒၣ်ကယၢၤသနာ်က့န့ၣ် အံၣ်စရ့လးအတၢ်တိာ်န့ၣ် တမ့ၢ်ဝဲဒၣ်လၢ Gaza ဘ့ၣ်န့ၣ်အပူၤန့ၣ် Hamas အိၣ်တသ့လၢၤဘၣ်. Hamas အိၣ်တသ့လၢၤဘၣ်. ဘၣ်မနုၤလဲၣ် အမဲရကၤဃ့ဝဲဒၣ်လၢ ပျဲပၢက့ၤဝဲဒၣ် Palestine AP, PA, မ့ၢ် AP ဘၣ် PA အဝဲဒၣ် Palestine Authority ဟဲပၢက့ၤဝဲဒၣ် Gaza ဘၣ်မနုၤအဃိလဲၣ် တၢ်လၢ PA န့ၣ် အိၣ်ဝဲဒၣ်လၢ West Bank မ့ၢ်နီၤ. West Bank ဒၣ်ကယၢၤ West Bank အပူၤနာ်က့န့ၣ် အဝဲဒၣ် Jihad ဒီးအိၣ် Hamas ဒီးအိၣ်နီၤ People Right စ့ၢ်ကီးလီၤ. အဃိန့ၣ် အံၣ်စရ့လးဝဲဒၣ် န အဝဲဒၣ် န PA ဧါ န Hamas တလီၤဆီဘၣ်နီၤ တစ့တဆးနီတဖုဘၣ်နီၤ. အဃိန့ၣ် ဖျါသးလၢအံၣ်စရ့လးန့ၣ် ဒ်လဲၣ်ဒ်လဲၣ်န့ၣ် အဝဲန့ၣ် တၢ်ဒုးတဝံၤဒံးဘၣ်. အမ့ၢ်ဝံၤဒၣ်ကယၢၤန့ၣ် Gaza န့ၣ် တဘၣ်အိၣ်ဝဲဒၣ်လၢပှၤစုပူၤနီတဂၤလၢၤဘၣ်. ကဘၣ်အိၣ်ဝဲဒၣ်လၢအံၣ်စရ့လးအစုပူၤန့ၣ်လီၤ. အဃိန့ၣ် သမူသကိးသ့ၣ် ပမ့ၢ်က့ၤသ့ၣ်နီၣ်ထီၣ်က့ၤလၢအပူၤကွံာ် ယဒုးနဲၣ်ဝဲဒၣ် information ဒီး အဝဲဒၣ်တၢ်ဂီၤသ့ၣ်တဖၣ်န့ၣ်နီၤ အံၣ်စရ့လးဟံးန့ၢ်ဝဲဒၣ်တၢ်လီၢ်တက့ၢ်က့ၢ်တက့ၢ်က့ၢ် ဟံးန့ၢ်ပှၤကီၢ်တက့ၢ်က့ၢ်တက့ၢ်က့ၢ်ဒီး အဝဲသ့ၣ်န့ၣ် အကီၢ်လဲၢ်ထီၣ်လဲၢ်ထီၣ်ဒီးပှၤ Palestine န့ၣ် ဃ့အကီၢ်အကီၢ်တအိၣ်ဘၣ်မဲာ်ညါ အကီၢ်န့ၣ် အ့ၣ်လီၤအ့ၣ်လီၤလီၤစှၤလီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်လၢပတဲဝဲဒၣ် Hamas ဒီးအံၣ်စရ့လးအဘၢၣ်စၢၤန့ၣ်လီၤ. နၢ်ပၢၢ်လံနီၤ အဃိန့ၣ် ခဲကဲပကလဲၤတဲဝဲဒၣ်လၢအံၣ်စရ့လးဒီး Hezbollah ဒ်န့ၣ်အသိးလီၤ တနံၤညါအံၣ်စရ့လးဒီး Hezbollah န့ၣ် ခးလိာ်သးဆူၣ်ရၣ် ခးလိာ်သးဆူၣ်ရၣ်န့ၣ် အံၣ်စရ့လးလဲၤခးဝဲဒၣ်လၢ Beirut ဘၣ်မနုၤလဲၣ် ပမ့ၢ်တဲလၢ Beirut န့ၣ် အကဲဝဲဒၣ် Lebanon ဝ့ၢ်ခိၣ် ဒီးအဝဲအံၣ်စရ့လးလဲၤခးတၢ်လၢအပူၤကွံာ်န့ၣ် ကၢ်မးနီၤ သုထံၣ်လီၤ အဝဲလဲၤတၢၤလီၤဝဲဒၣ် bunker buster လဲၤခးဝဲဒၣ် တၢ်သူၣ်ထီၣ်လၢဘၣ်ဃးဝဲဒၣ်ဒုၣ်ဒါအိၣ်တၢ်လီၢ်တၢ်ကျဲ ပာ်စုကဝဲၤ ပာ်ကျိၣ်ပာ်စ့ပာ်ထူဒ်သိးပတဲအပူၤကွံာ်န့ၣ်မ့ၢ်နီၤ ဒီးပတုာ်ဝဲဒၣ်စှၤသီ ဒီးအဝဲလဲၤခးတၢ်လၢကီၢ်ဆၢလၢမုၢ်ထီၣ်ဘူးဝဲဒၣ်လၢ Syria ဒ်သိးပတဲမဟါကအုန့ၣ် ဒီးခဲကဲက့ၤခးဒီးတၢ်လၢ Beirut ဒီးလံ ဒ်သိးပတဲန့ၣ် ဒုၣ်ဒါသ့ၣ်တဖၣ်န့ၣ် အဝဲစံၣ်ဝ့ၢ်စံၣ်ဝီၤအဃိန့ၣ် နဘၣ်လူၤဝဲလီၤ. ဒီးတကးဒံးဘၣ်န့ၣ် အဝဲဒၣ်အံၣ်စရ့လးခးစ့ၢ်ကီးဝဲဒၣ်လၢ Lebanon အဝ့ၢ်ခၢၣ်သး Lebanon အဝ့ၢ်ခၢၣ်သးလၢတမ့ၢ်ဝဲဒၣ် Beirut ဘၣ် အကိးဝဲဒၣ်လၢ ဝ့ၢ် Tyre မ့ၢ်နီၤ. ဘၣ်မနုၤအဃိလဲၣ် ဖဲဖဲန့ၣ်န့ၣ် အကဲ Hezbollah ခးလီၤဝဲဒၣ် drone န့ၣ် ဆူအံၣ်စရ့လးအအိၣ်တခီပၤလၢအကိးဝဲဒၣ်ဝ့ၢ် Tyre န့ၣ် အံၣ်စရ့လးတခီပၤ လၢအံၣ်စရ့လးတခီပၤန့ၣ် ပှၤဘၣ်ဒိဝဲဒၣ်အိၣ်ဝဲဒၣ် ပှၤဘၣ်ဒိအိၣ်ဝဲဒၣ် 18 ဂၤနီၤ, 18 ဂၤန့ၣ်လီၤ. ဒီးခီဖျိသးလၢ အံၣ်စရ့လးဝဲဒၣ် defense သ့ၣ်တဖၣ်န့ၣ် ဟီဒုဒီး မၤတၢ်ကယၢၤ မ့ၣ်အူကိး ဒ်သိးလၢ စါယသီၣ် သ့ၣ်မနုၤသ့ၣ်ခးလိာ်သး ဖဲဖဲန့ၣ် ဘၣ်ဆၣ်သနာ်က့ဒီးလၢအံၣ်စရ့လးတခီပၤန့ၣ် ပှၤကမျၢၢ်ဖိဘၣ်ဒိဝဲဒၣ် 18 ဂၤညါစ့ၢ်ကီးန့ၣ်လီၤ. လၢဂီၤလၢသီခးတၢ်မုၢ်တဝါလါတဝါ အဃိန့ၣ် ပကထံၣ်ဘၣ်လၢတဘျီညါလၢအံၣ်စရ့လးတခီပၤနာ်က့န့ၣ် ကမျၢၢ်ဖိဘၣ်ဒိဘၣ်ထံးအါထီၣ်အါထီၣ်ဝဲဒၣ်လံ ဖဲမဟါကအုတနံၤပတဲဝဲဒၣ်နီၤ ပှၤသံဝဲဒၣ်နွံဂၤနီၤ ခံသီဆဲးတဲာ်လၢအဝဲဒၣ် November 1 သီဒီး November 31 သီန့ၣ်နီၤ လၢအကျါပၣ်ဃုာ်ဝဲဒၣ်ဒီးပှၤကၠီၣ်တဲၣ်ဖိဒ်သိးပတဲမဟါန့ၣ်မ့ၢ်နီၤ လွံၢ်ဂၤ အဝဲန့ၣ်န့ၣ်လၢတၢ်ဒုး မ့ၢ်တဲန့ၣ်လၢ ကီၢ်ဆၢလၢပကိးဝဲဒၣ် war zone red zone သ့ၣ်တဖၣ်န့ၣ်န့ၣ် တၢ်ဒုးဆူၣ်မးနီၤ drone ဟဲဖဲန့ၣ် မျိာ်ဟဲဖဲန့ၣ် ဒီးလၢအဂၤတတီၤလၢအကိးဝဲဒၣ် ဝ့ၢ်ဘၤအီဘ့နီၤ ဝ့ၢ်ဘၤအီဘ့စ့ၢ်ကီးန့ၣ် အံၣ်စရ့လးလဲၤခးဝဲဒၣ်လၢ Beirut မ့ၢ်ဘၣ်လၢအဝဲ Lebanon အကီၢ်ခၢၣ်သးန့ၣ်မ့ၢ်နီၤ ပတဲတ့ၢ်မးလၢ central ဖဲန့ၣ်န့ၣ် လၢအကိးဝဲဒၣ်ဝ့ၢ်ဘၤအီဘ့တဖျၢၣ်န့ၣ်န့ၣ် ခးသံဝဲဒၣ်ကမျၢၢ်ဖိန့ၣ် သံဝဲဒၣ် 51 ဂၤန့ၣ်လီၤ. အန့ၣ်န့ၣ် ဖဲလၢတၢ်ဒုးလၢအံၣ်စရ့လးဝဲန့ၣ် လဲၤခးဝဲဒၣ်လၢတၢ်ပာ်ဖှိၣ်ဝဲဒၣ်ဖဲ စးထီၣ်ဒိးဝဲဒၣ်ဖဲ October စးထီၣ်ဒိးဝဲဒၣ်ဖဲ October တသီတုၤလၢ October အလၢာ်လီၤမ့ၢ်နီၤ တုၤဝဲဒၣ်လၢ November ဘၣ် အန့ၣ်ခီဒုးထဲဒၣ်လၢဝ့ၢ်တဖျၢၣ်န့ၣ်လီၤမ့ၢ်နီၤ ဝ့ၢ်လၢအဂၤတပၣ်ဘၣ် ဒီးမ့ၢ်ပက့ၤပာ်ဖှိၣ်ဒီးလၢ ဝ့ၢ်လၢအဂုၤအဂၤဒီး အါန့ၢ်ဒံးအဝဲန့ၣ်ဒံး ဒီးဘၣ်စံးဘၣ်ဃ့ၢ်စ့ၢ်ကီးအိၣ်ဝဲဒၣ်ဒီဒူၣ်န့ၣ်လီၤ. အဝဲန့ၣ်လၢတၢ်ဒုးလိာ်သးလၢ Hezbollah ဒီး အံၣ်စရ့လးနာ်က့န့ၣ် တကတၢၢ်ဘၣ် တမူတကိးနီၤ ခးလိာ်သးကိးမုၢ်နံၤလီၤ. ဒီးပနၢ်ဟူဘၣ်လၢအဝဲဒၣ်အံၣ်စရ့လးတခီပၤန့ၣ် တၢ်ဘၣ်ဒိဘၣ်ထံးဝဲတၢ်သံသ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်တစဲးတစဲးန့ၣ်လီၤ. အဝဲန့ၣ်န့ၣ် တၢ်ဒုးဆူၣ် သနာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အံၣ်စရ့လးန့ၣ် ကသ့ဘၣ်ဝဲဒၣ် Lebanon အကီၢ်အသီတဘျီကဒီးန့ၣ်လီၤ. လၢအပူၤကွံာ်တၢ်ဒုးပှဲၤဘျီလဲၣ် လၢအံၣ်စရ့လးဒုးဒီး Hezbollah အံၣ်စရ့လးဒုးဒီး အဝဲဒၣ်တၢ်ဒုးလၢ Iran ဘျီဒီးတၢ်ဒုးလၢ ဘၣ်ဃးလၢလၢလီၢ်ခံကတၢၢ် UN မၤန့ၢ်အဝဲသ့ၣ်လၢဘၣ်ဃးလၢ 1996 ဖဲဖဲန့ၣ် ပကိးဝဲဒၣ်လၢ accord တၢ်အၢၣ်လီၤဖဲန့ၣ်မ့ၢ်နီၤ Oslo Accord ဖဲဖဲန့ၣ်န့ၣ် တၢ်တဘျီန့ၣ်လီၤ အံၣ်စရ့လးန့ၣ် အဝဲ withdraw က့ၤအသးလၢပတဲနၤ အလဲၤဟံးန့ၢ်ဝဲဒၣ် Lebanon အကီၢ်ဆၢဖဲအကဲဘူးလိာ်အသးလၢအံၣ်စရ့လးကလံၤစိး Lebanon ကလံၤထံး လၢခဲကဲလၢတၢ်ဒုးကဲကီၢ်ဆၢဖဲဖဲအံၤ လၢအပူၤကွံာ်န့ၣ် အံၣ်စရ့လးပၢဝဲတဘျီလံ ခီဖျိသးလၢအဝဲဒၣ် အံၣ်စရ့လးလဲၤမၤန့ၢ်ဝဲတဘျီလံ ဒီးခီဖျိသးလၢ UN တၢ်ရဲၣ်တၢ်ကျဲၤ ဒ်သိးလၢခဲကဲအံၤအဖီခိၣ်န့ၣ်သုနီၤ အဃိန့ၣ်တဘျီညါ UN ကျဲၤကျဲၤတၢ်နာ်က့ အံၣ်စရ့လးတကနၣ်ဃုာ်လၢၤဘၣ် UN ကျဲၤဝဲဒၣ်လၢညါန့ၣ်ဒီး အီ မ့ၢ်ကဲန့ၣ်ဒီးကဲန့ၣ်မ့ၢ်ယါ အံၣ်စရ့လး UN တဲအီၤလၢ okay န့ၣ်န့ၣ် နဟံးထီၣ်နသုး န withdraw က့ၤက့ၤလၢနကီၢ် လၢန့ၣ်တဒူၣ်န့ၣ် Hezbollah ဒူၣ်န့ၣ် ဟံးထီၣ်နသုးက့ၤထီၣ်ကဒါက့ၤလၢ ထံကျိဝၢ်ခီ ထံကျိလံၤထါနံၤတဘိန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ ဖဲတၢ်ဘၢၣ်စၢၤန့ၣ် ပှၤမၤန့ၢ်ဝဲသ့ၣ်ဆၢ လၢန့ၣ် နဟဲလီၤတန့ၢ်ဘၣ် လၢနဟဲထီၣ်န့ၢ်ဘၣ် တၢ်ဘၢၣ်စၢၤတဖၣ်န့ၣ် ပာ်ဝဲဒၣ်လၢ free zone free zone ပာ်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 လၢလီၢ်ခံဒီး ခဲကဲ Hezbollah က့ၤစးထီၣ်ဒီးဝဲဒၣ် တမီၢ်မီၢ်ဒီးတၢ်ဒုးလၢ Hamas ဒီးအံၣ်စရ့လးစးထီၣ်သးန့ၣ်မ့ၢ်ဧါ အဃိန့ၣ်ဒီး ဝဲ သုးလီၤသး သုးလီၤ Hamas sorry Hezbollah သုးလီၤသုးလီၤသး တလၢက့ၤဝဲဒၣ်ထံကျိလံၤထါနံၤ ဟဲခီကဒီးလၢ ကွၢ်ကၠိဒီးဝဲဒၣ်လၢအံၣ်စရ့လးကီၢ်ဆၢတခီပၤ အဝဲန့ၣ်အဆင်တပြေဘၣ် ဒီးခးလီၤတၢ်ဒုးကျိၤဒုးကျိၤလၢအံၣ်စရ့လးကွၢ်အဆင်တပြေဘၣ် အံၣ်စရ့လးဟ့ၣ်နၤ ဟ့ၣ်ဝဲဒၣ်ဝဲန့ၣ် မၤယၤတဂ့ၤ စတမၤနၤဘၣ် ဃုတၢ်အ့ၣ်လိာ်ယၤတဂ့ၤ ဝဲန့ၣ်ဘၣ်လံ တန့ၢ်ဘၣ်တန့ၢ်ဘၣ်ဒီး ခဲကဲဒီးအံၣ်စရ့လး တချုးလၢအံၣ်စရ့လးနုာ်လီၤလၢခီၣ်န့ၣ် အံၣ်စရ့လးခးတပျိးဝဲဒၣ်လၢကဘီယူၤန့ၣ် ပျၢ်လီၤကဘီယူၤ ဘ့ၣ်ဘ့ၣ်လၢကယၤ လီၤပှီၤဟးဂီၤ ခဲကဲန့ၣ် လဲၤကွၢ်စၢၤဝဲတၢ်ဒုးလၢ အဝဲဒၣ် သုမ့ၢ်ထံၣ်လၢ ဒ်သိးလၢသုထံၣ်တၢ်ဂီၤမူအပူၤအသိး တၢ်ကစီၣ်ပာ်ဖျါန့ၣ်လီၤ Beirut ယီ Lebanon အကီၢ်လၢအအိၣ်ဒီးတၢ်ဒုးလၢအံၣ်စရ့လးလဲၤခးကဲန့ၣ် အကဲတလီၤဆီဒီး Gaza ဘၣ်နီၤ အကဲကဲထီၣ်စၢ်လၢာ်လံ တၢ်ဒုးန့ၣ်န့ၣ်နီၤ အဃိသတးန့ၣ် အံၣ်စရ့လးကီၢ်ခိၣ်တဲဝဲဒၣ် န Lebanon အကီၢ်လၢညါန့ၣ် ပှၤကိးလၢ အမံၤနၢမူဒ်သိးတၢ်မျၢ်ပလဲ ခဲခဲန့ၣ် န Lebanon အကီၢ်တမံၤ အမံၤတနၢမူဒ်သိးတၢ်မျၢ်ပလဲလၢၤဘၣ် ခီဖျိသးလၢ နဟ့ၣ်ဝဲဒၣ်တၢ်ခွဲးတၢ်ယာ်လၢယဒုၣ်ယဒါလၢအမ့ၢ်ဝဲဒၣ် Hezbollah ဟဲအိၣ်ဟဲဆိးလၢနလီၢ်နကျဲ ဟဲစၢထွဲဝဲဒၣ်အသး ဟဲမၤတၢ်မနုၤ ဟဲမၤမတၤ ဟဲမၤမုၢ်ကျိၤဝဲၤကွာ်ဒီးကူၣ်တၢ်ဒီးယၤခးတၢ်ဒီးယၤ ခဲခဲအဖီခိၣ်န့ၣ်နီၤ Lebanon တဘျီခါမံၤလၢတၢ်နၢမူတၢ်မျၢ်ပလဲနာ်က့န့ၣ် တနၢမူလၢၤဘၣ်နီၤ ကဲထီၣ်စၢ်လၢာ်လံ ကဲထီၣ်တၢ်သွၣ်ခိၣ်လၢာ်လံ အဝဲန့ၣ်န့ၣ် အံၣ်စရ့လးမၤဝဲဒၣ်ပျဲးပျဲးလီၤနီၤ တခါ ဒီး ခီဖျိသးလၢအံၣ်စရ့လးန့ၣ် ခဲခဲန့ၣ် မ့ၢ်က့ၤကွၢ်န့ၣ် အဆူၣ်တခီနၤနၤလီၤ အဝဲဆူၣ်တခီနၤလီၤ ဝဲနုာ်ဝဲဒၣ်လၢခီၣ်ကျဲနီၤ ခဲခဲန့ၣ် အဝဲဝဲနုာ်လီၤလၢခီၣ်ကျဲန့ၣ် လဲၤခီဃီၤဝဲဒၣ် ယီၤထီၣ်ယီၤထီၣ်ယီၤထီၣ် ဒီးသ့ဝဲဒၣ်တၢ်လီၢ်သ့ၣ်တဖၣ်န့ၣ် န့ၢ်အါထီၣ်အါထီၣ် UN တဲ blue hat blue hat UN သုးတရၢနာ်က့ တဲအံၣ်စရ့လးတကနၣ်ဘၣ်နီၤ အံၣ်စရ့လးခးလီၤပှီၤပယၤအဂၤကပၤဒံးမ့ၢ်ဧါ ဖဲဖဲန blue hat အကပိာ်ကပၤန့ၣ် Hezbollah အိၣ်ဖဲန့ၣ်ဒီး ပှၤတဲသုစံၣ်သုတစံၣ်ဒီး ပှၤခးထီၣ်ဒီး ဘၣ်သုမၤဘၣ်နီၤ သုကွဲးထီၣ်လံ သုကွဲးထီၣ်လၢဃ့လၢလိာ် ခဲခဲန့ၣ်န့ၣ် အံၣ်စရ့လးမးတခဲ ယူၤမုၢ် UN ဘၣ်တနၤ အန့ၣ်ဟီဒီး အံၣ်စရ့လးကဲ UN အံၣ်စရ့လးကဲ UN member နီၤ အံၣ်စရ့လးတခဲဘၣ် အံၣ်စရ့လးခးလၢကၠီဒီး မ့ၢ် UN အကါ မ့ၢ် UN အတီၤ ဘျီဒုဒီး န blue hat တကျါန့ၣ် ပှၤမၢစံၣ်တစံၣ်ဘၣ်န့ၣ် အံၣ်စရ့လးခးကၠီ မၤတကးဘၣ်န့ၣ် အံၣ်စရ့လး ban ပယၤဒီး UN ခိၣ်ဒိၣ်ကတၢၢ် အဝဲဒၣ် Antonio Guterres ဂၤန့ၣ်နီၤ မၤတကးဘၣ်န့ၣ် ခဲခဲန့ၣ် UN န့ၣ် ထုးထီၣ်ပယၤ sorry အံၣ်စရ့လးန့ၣ် ထုးထီၣ်ပယၤဝဲဒၣ်ဒီး အ statement လၢ ကပတုာ်နီၢ်ဆါက့ ယဲၢ်မ့ၢ် UN အတၢ်ကရၢတၢ်ဖံးတၢ်မၤအိၣ်ဝဲဒၣ်လၢအကီၢ်ပူၤ Jerusalem မုၢ်ထီၣ် West Bank Gaza န့ၣ် အဝဲန့ၣ်န့ၣ် ပှဲၤကၢနီၤ အဃိသတးန့ၣ်ဒီး လၢညါန့ၣ် တၢ်ကနၣ် UN အကလုၢ်ဒီးအါတလၢလံ အကတၢၢ်ကတၢၢ်န့ၣ် အကတၢၢ်ကတၢၢ်ဒီး တၢ်ဘၣ်ဒိဘၣ်ထံးဒီး ဟဲက့ၤကဒါလၢအပှၤကလုာ်ဒီးအထံအကီၢ်လီၤ. တဘျီညါအံၤန့ၣ် UN ဒီးတခဲလၢာ်လၢ ceasefire တခဲလၢာ်လၢၤဘၣ်. ဒီးအါန့ၢ်အန့ၣ်န့ၣ် အံၣ်စရ့လးတဲဝဲဒၣ်လၢ မ့ၢ်ဘၣ်ဃးလၢတၢ်ကတိၤန့ၢ်ဝဲဒၣ် ceasefire လၢ Hezbollah ဒီးအံၣ်စရ့လးအဘၢၣ်စၢၤန့ၣ် ဖဲမုၢ်ကအုပတဲဝဲဒၣ်န့ၣ် ဘၣ်ဃးလၢ Hamas ဒီးအံၣ်စရ့လးနီၤ အဝဲန့ၣ်လၢ Gaza ခဲခဲအံၤန့ၣ် Hezbollah ဒီးအံၣ်စရ့လးအဘၢၣ်စၢၤန့ၣ် ceasefire န့ၣ် ပှၤကတိၤစ့ၢ်ကီးဝဲဒၣ်လၢအဂ့ၢ်န့ၣ်ဖးယံာ်လံ. Hezbollah တဲဝဲဒၣ်လၢ သးဝဲဒၣ်ဒုး ပဝဲဒၣ်ဒုး ပအိးထီၣ်ဝဲဒၣ် petrol လၢ ceasefire ဒၣ်ကယၢၤ သနာ်က့ကဘၣ်မ့ၢ်ဝဲဒၣ်တၢ် benefit တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. အဝဲန့ၣ်တဲဝဲဒၣ်ကဲန့ၣ်နီၤ ဒီးလၢအံၣ်စရ့လးတခီပၤန့ၣ် ကတဲဝဲဒၣ်ကဲန့ၣ်လီၤ. တၢ်တဲသကိးဝဲဒၣ်အနီၢ်ကီၢ်န့ၣ် အံၣ်စရ့လး အဝဲဒၣ် Netanyahu တဲဝဲဒၣ်ဒီး တဲဝဲဒၣ်လၢအဝဲလဲၤ ကတိၤလီၤဝဲဒၣ်မ့ၢ်နီၤ တဲဝဲဒၣ်လၢ ဘၣ်ဃးလၢအံၣ်စရ့လးမၤဝဲဒၣ်တၢ်ဒုးခဲခဲန့ၣ် တမ့ၢ်လၢပှၤအဝဲလဲၤဒုးဆိပညီဘၣ်. ခီဖျိသးလၢ ပှၤဟဲဒုးအီၤ တချုးလၢအကဒုးဘၣ်န့ၣ် ဝၤနံၤဒၣ်ဘျီတစှၤလံဘၣ်နီၤ မၤယဲတဂ့ၤ ယကမၤနၤ မ့ၢ်ဧါ တစှၤဘၣ်ဒီးပတကနၣ်ဘၣ်ဒီး ဒ်သိးလၢ နလဲၤတိထီၣ်ဝဲဒၣ်တၢ်ဒုးတၢ်ဒ့ဒီးတၢ်ဒ့ယိာ်လီၤမ့ၢ်နီၤ. အဃိသတးန့ၣ် တုၤလၢဒုးလံဘျီလံန့ၣ် အံၣ်စရ့လးန့ၣ် ကဘၣ်နၢၤဝဲဒၣ်တၢ်ဒုးန့ၣ်လီၤ. ဒီး တုၤလၢဒုးလံဘျီန့ၣ် အံၣ်စရ့လးတအိၣ်ဒီးတၢ်ပာ်သးလၢ ceasefire လၢၤဘၣ်. Ceasefire တအိၣ်လၢၤဘၣ် ဒ်သိးယတဲန့ၣ် အံၣ်စရ့လးန့ၣ်န့ၣ် မၤလိန့ၢ်တၢ်ဒီဒူၣ်လၢအပူၤကွံာ် ceasefire ပှဲၤဘျီလဲၣ် အကတၢၢ်ကတၢၢ်န့ၣ် အံၣ်စရ့လးလီၤဘၣ်ဒိကဒီးလၢတၢ်နံၣ် 10-20 ဝံၤလီၢ်ခံ လၢတဆိကမိၣ်လၢတၢ် happy ending လံ happy ending သ့ၣ်လၢလီၢ်ခံဒုၣ်ဒါဟဲကဒီး အဃိန့ၣ် no အသီတဘျီတအိၣ်လၢၤဘၣ်. အဝဲဒၣ် Netanyahu အသီတဘျီတအိၣ်လၢၤဘၣ်. ဒီးတုၤလၢယဟဲဒုးလံဘျီန့ၣ် ယကဒုးနၢၤဝဲဒၣ်ဒုၣ်ဒါန့ၣ်လီၤ. လၢယဒုးနၢၤတၢ်အလီၢ်ကျဲသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်ယတၢ်န့ၣ်လီၤ. အမ့ၢ်တၢ်လၢပှၤလဲၤဒုးတၢ်န့ၣ်ထံၣ်လီၤမ့ၢ်ဧါ ပှၤမ့ၢ်လဲၤထီၣ်တၢ်လီၢ်ဒီးကဲနတၢ်လီၤ. နလဲၤဒုးတၢ်နၢၤဖဲန့ၣ်ဒီး တၢ်လီၢ်ဟီၣ်ကဝီၤန့ၣ်ကဲနတၢ်လီၤ. အဃိန့ၣ် ခဲအံၤဝဲနုာ်လီၤဒုးတၢ်လၢ Gaza ပူၤမ့ၢ်ဂ့ၤန့ၣ် အဝဲ တၢ်မၤနၢၤအလီၢ်လၢအဆီဆ့ၣ်နီၤဝဲဒၣ်အလီၢ်န့ၣ်ဒီးကဲတၢ်လီၤ. ရှဲရှဲလီၤ အဝဲန့ၣ်နီၤ လူတဲကံၣ်တဲကူလၢၤဘၣ်. ဒ်န့ၣ်အသိးလီၤ လဲၤခးတၢ်လၢ Lebanon ခဲခဲအံၤနာ်က့န့ၣ် န့ၢ်ဝဲဒၣ်တၢ်လီၢ်တၢ်ကျဲလၢ Lebanon အကဲဝဲဒၣ် Lebanon အကီၢ်ဒၣ်ကယၢၤ သနာ်က့အဝဲတမ့ၢ်ဒုးလိာ်သးဒီး Lebanon ဘၣ် ပဒိၣ်အသုးသ့ၣ်တဖၣ်န့ၣ်ဘၣ်နီၤ အဝဲ Lebanon လၢ အဝဲလဲၤဒုးလိာ်သးလၢ Hezbollah, Hezbollah ဒၣ်ကယၢၤ Hezbollah အအိၣ်ဖဲ Lebanon အကီၢ်ပူၤန့ၣ်လီၤ. အဃိန့ၣ် Hezbollah ဆီလီၤဝဲဒၣ်အလီၢ်အကျဲသ့ၣ်တဖၣ်န့ၣ်လၢကူၣ်အၢကူၣ်သီတၢ်မနုၤမတၤသ့ၣ်တဖၣ်န့ၣ်နီၤ ဒ်ဒီး ခဲလၢာ်ခဲဆ့န့ၣ်ဒီး အအိၣ်ဝဲဒၣ်လၢ Lebanon အကီၢ်ပူၤလီၤ. ဒီးအံၣ်စရ့လးနာ်က့န့ၣ် အလဲၤဒုးဝဲဒၣ် Hezbollah ဆီလီၤသး အဒုၣ်ဒါတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးအထီၣ်ဝဲဒၣ်န့ၢ်သ့ၣ်တဖၣ်န့ၣ်ဒီး ကဘၣ်ကဲအတၢ်လီၤ. ကဘၣ်ကဲအတၢ်လီၤ. မုၢ်တနံၤလၢ Hezbollah မ့ၢ်တအိၣ်လၢၤနီတဂၤဘၣ်ဒၣ်ကယၢၤ မ့ၢ်တအိၣ်လၢၤဝဲဒၣ်နီတဂၤလၢၤဘၣ်ဟီဒ်န့ၣ်ဒီး မ့ၢ်ဘၣ်တဲ ceasefire မ့ၢ်ဘၣ်ဟ့ၣ်က့ၤ Lebanon အကီၢ်ဟီဒ်ဒီး အကဟဲက့ၤဝဲဒၣ်လၢအသီတပတီၢ်ဒီး ဘၣ်မနုၤလဲၣ် ပြဿနာ ခဲခဲ အဝဲတကဲထီၣ်သးလၢ အံၣ်စရ့လးဒီး Lebanon လိၤလိၤဘၣ်. ကဲထီၣ်သးလၢအံၣ်စရ့လးဒီး Hezbollah ဘၣ်ဆၣ်နာ်က့ Hezbollah အိၣ်ဒီး Lebanon အကီၢ်ပူၤဒီး ဒီးဖဲန့ၣ် ယသ့ၣ်နီၣ်လၢပှၤတဂၤသံကွၢ်ယၤတဲဝဲဒၣ် Lebanon ဒီး Hezbollah န့ၣ် အတခးလိာ်သးဘၣ်လဲၣ်တဲဝဲဒၣ် အတခးလိာ်သးဘၣ်နီၤ ဘၣ်မနုၤဃိလဲၣ် ပမ့ၢ်တဲ ပမ့ၢ်ကွၢ်တကပၤန့ၣ် လၢအဝဲသ့ၣ်ထံရူၢ်ကီၢ်သဲးတကပၤဃီပၤန့ၣ် အမၤသကိးတၢ်လီၤ. နာ်က့တကဲပှၤတဖုဃီဘၣ် ဒီးအဝဲတကဲပှၤတဖုဃီဘၣ် အဝဲသ့ၣ်န့ၣ် Lebanese နာ်က့န့ၣ် တၢ် Lebanese န့ၣ် အခွဲးလီၤဒံးဝဲ အအိၣ်ဝဲတဘျုးကလုာ်ဒံး အဆိရၣ်ဒ်သိးယမ့ၢ်တဲပှၤတရၢန့ၣ် အဝဲဖးဆိညါ ဒီး ဒ်လဲၣ်ဒ်ဂ့ၤဟီဒီး အံၣ်စရ့လးတဲဝဲဒၣ် တၢ် ceasefire န့ၣ် တမ့ၢ်ဝဲဒၣ်လၢဘျီဝဲဘၣ် ဒီး ceasefire မ့ၢ်အိၣ်ထီၣ်ဒၣ်ကယၢၤန့ၣ် ကဘၣ်မ့ၢ်ဝဲဒၣ်တၢ်ကဲဘျုးကဲဖှိၣ်လၢယဂီၢ်စ့ၢ်ကီးန့ၣ်လီၤ. ယကဘၣ်ပာ်ဝဲဒၣ်ယပှၤကလုာ်နီၣ်ဂံၢ်တၢလီၤ. စးထီၣ်လၢ Hezbollah ခးလီၤတၢ်ထီၣ်ဘးဒီနံၣ်လံ အပှၤကလုာ် 6700 ဖဲအအိၣ်ဝဲဒၣ်ဖဲကီၢ်ဆၢလၢ Hezbollah ခးလီၤတၢ်ဝံၤက့ၤဝံၤက့ၤဖဲန့ၣ်န့ၣ် စံၣ်ထီၣ်ဘးဒီနံၣ်လံ ကအုကစွါလံ ကိးပသူလံ မ့ၢ်ယကီၢ်ခိၣ် ယကီၢ်ခိၣ် ယကီၢ်နၢ်ပလီၤသုမၤကၢ်လီၤ. အဃိသတးန့ၣ် တၢ်လၢ Netanyahu အတၢ်ပာ်သးန့ၣ် အပှၤကလုာ်လၢနီၣ်ဂံၢ်တၢလီၤ. အပှၤကလုာ်နီၣ်ဂံၢ်တၢလီၤ. အဃိန့ၣ် ယကဘၣ်က့ၤဆှၢက့ၤဝဲဒၣ်ယပှၤကလုာ်သ့ၣ် ပှၤ 5600 န့ၣ် တမ့ၢ်ပှၤစှၤဘၣ်တမူတကိး ပှၤစံၣ်ဒိၣ်ခါသဲးန့ၣ်နီၤ ပှၤစံၣ်ဒိၣ်ခါသဲးတမ့ၢ်ဘၣ် ကဲဘၣ်စံၣ်အိၣ်လီၢ်တမှံလၢ တမ့ၢ်အိၣ်ဝဲလၢကစၢ်ဟံၣ်ကစၢ်ဃီဘၣ်အဃိသတးလၢ အကဲဝဲဒၣ်တၢ်ဟီၣ်ကဝီၤသ့ၣ်တဖၣ်န့ၣ် အကဲဝဲဒၣ်လၢ red zone တၢ်ဒုးဆူၣ် တၢ်ခးလီၤတၢ်ခဲခဲခဲအဖီခိၣ်န့ၣ်မ့ၢ်နီၤ. အဃိသတးန့ၣ် အဝဲဒၣ်တၢ်လၢ Netanyahu အသးန့ၣ် ယပှၤကလုာ်န့ၣ် ယကပာ်လၢတၢ်ဘံၣ်တၢ်ဘၢလၢနီၣ်ဂံၢ်တၢလီၤ. သုမ့ၢ်အမါခါဒီးဝဲဒၣ်လၢ Hezbollah တခးလီၤတၢ်လီၢ်တဘၣ် ပမ့ၢ်တဲလၢတၢ်ကတိၤလၢအလၢာ်န့ၣ် အဝဲဒၣ် Netanyahu ဝဲဒၣ် သုမ့ၢ်နာ်အီၤဒီး သုမ့ၢ်နာ်ဝဲဒၣ်လၢ ယပှၤကလုာ်လၢကက့ၤဂ့ၤဝဲဒၣ်လၢအလီၢ်ကျဲသ့ၣ်တဖၣ်န့ၣ် သုတၢ်သုတကဲထီၣ်သးဒီးလၢအံၤဒ်တဂ့ၤ လၢအံၤဒ်အံၤလၢာ်တဂ့ၤ အသီတဘျီအသီတဘျီန့ၣ် သုအမါခါမ့ၢ်ဘူၣ်န့ၣ် န UN ယီၤ နအမဲရကၤယီၤ တုၤလၢပှၤအမါခါတၢ်န့ၣ် ဘၣ်ဆဲးလီၤမံ မ့ၢ်ဆဲးလီၤမံလီၤန့ၣ် အဒိတၢ်မ့ၢ်ကဲထီၣ်သးအသီတဘျီန့ၣ် ပှၤအမါခါတၢ်ကျါန့ၣ် တၢ်ကမၣ်လီၤစ့ၢ်ကီးလၢအခိၣ်က့ၤ ပတၢ်ဂ့ၢ်ကဲန့ၣ်အဃိန့ၣ် ခဲခဲန့ၣ် Netanyahu တစ့ဝံၤစါ ယူၤမုၢ်ယူၤအဲၣ်တရၢန့ၣ်မး န blue hat တရၢန့ၣ်မး မ့ၢ်ဧါ ဒီးခဲခဲလၢအံၣ်စရ့လးခးပံၤခးပူၤတၢ်ဖိန့ၣ် အဝဲဆှၢလီၤအါထီၣ်ဝဲဒၣ် ပတဲလဲၣ် အဝဲ peacekeeper အ peace အသုးတရၢန့ၣ်မ့ၢ်နီၤ အဝဲကိးဒီးလဲၣ် တၢ်ပနီၣ်ကဲး UN အသုးတရၢန့ၣ်မ့ၢ်နီၤ ပျဲလီၤဝဲဒၣ်ဒ်သိးလၢကဟဲကွၢ်ထွဲဝဲဒၣ်ဘၣ်ဃးလၢ ပှၤကမၢဖျိတၢ်ဘၣ်ကွၢ်ဆၢၣ်မဲာ် ကဟဲဟံးဝဲဒၣ်တၢ်မုာ်တၢ်ခုၣ်လၢထံဆၢကီၢ်ဆၢ ပျဲလီၤအါထီၣ်ပျးဝဲဒံးနီၤ စံၣ်တနီၤစံၣ်ဟဲအါထီၣ်ပယၤ ဟဲအါထီၣ်တနီၤဟဲအါထီၣ် အဝဲန့ၣ်တၢ်မၤအသးနီၤ အဃိန့ၣ်န့ၣ်ဒီး ပမ့ၢ်က့ၤကွၢ်လၢ ခိၣ်နၢ်တၢ်ပာ်သးဒီး အရှဲဒ်သိး Netanyahu န့ၣ် တအိၣ်လၢၤဘၣ် ဒီးအိၣ်စ့ၢ်ကီးဝဲဒၣ်ဒီးအတၢ်နာ်လၢသးကနၢၤတၢ်ဒုးလီၤ. ဒီးဒ်သိးအတဲဝဲန့ၣ်ဒီး အအိၣ်မဲာ်စ့ၢ်ကီးလီၤ. တမ့ၢ်လၢတဲတထံၣ်ဒီးထီၣ်လၢမူခိၣ်သ့ၣ်ခံဒီး တထံၣ်တၢ်ကဲထီၣ်လိၣ်ထီၣ်ဘၣ်ဒီးတမ့ၢ်စ့ၢ်ကီးဘၣ်. ခိၣ်နၢ်အိၣ်ဒၣ်တနီၤလၢခဲခဲအံၤန့ၣ် နကထံၣ်လီၤ. အဝဲဒၣ် တဲတထံၣ်န့ၣ်ထီၣ်လၢမူခိၣ်သ့ၣ်ခံ ဟူးထီၣ်ဟူးထီၣ်တကျးဒၣ် ဒ်သိး Netanyahu ဧါ Netanyahu န့ၣ် အဝဲတဲယဲန့ၣ်မၤယဲန့ၣ်လီၤ. တဲယဲန့ၣ် နထံၣ်ယဲန့ၣ်တပှၢ်တၢၢ်လီၤ. အဝဲတဲဝဲ မၤန့ၢ်ဖဲန့ၣ်န့ၢ်ဖဲန့ၣ်လီၤ. ကမၤဒီးကမၤလီၤ မ့ၢ်ဧါ တမၤဒံးဘၣ်ဒီးတမၤဒံးဘၣ်လီၤ. မ့တမ့ၢ်လၢတၢ်ယူတံၢ်အီၤလၢပှၤနီတဂၤဘၣ်ဒီး အမဲရကၤမ့ၢ်တယူတံၢ်ဘၣ်န့ၣ် အဝဲပျၢ် Iran န့ၣ် Iran ကၠီၣ်မဲာ်ကၠီၣ်နါတချုးဘၣ်လၢမဟါလံ ဒီးခဲခဲန့ၣ် ကဲတၢ်ဒုးဖးဒိၣ်လံကခးကၠိလိာ်သးန့ၣ်နီၤ. ဘၣ်ဆၣ်သနာ်က့ဒီးမ့ၢ်တဲန့ၣ် အနၢ်လိၤတကပၤ အဆိကမိၣ်ဒီးယၤထံၣ်ဝဲဒၣ် ဘၣ်ဒံးမ့ၢ်နီၤ Netanyahu န့ၣ် အဃိသတးန့ၣ် ပလီၢ်ကီဝဲဒၣ်ပခိၣ်ပနၢ်ဒ်သိး Netanyahu န့ၣ် အဝဲန့ၣ်လၢပှၤကလုာ်ဂီၢ်လိၤလိၤလီၤ ပှၤကလုာ်ဂီၢ်တဲာ်တဲာ်လီၤ. ဘၣ်ဆၣ်သနာ်က့ဒီးလၢယါဒီးကမျၢၢ်ဖိ ဒ်သိးပတဲန့ၣ် ထံဖိကီၢ်ဖိစးဒးပၠးအီၤရၤမးနီၤ အဝဲလၢအတၢ်သိၣ်တၢ်သီအဖီခိၣ် အ policy အဖီခိၣ်ဒီး အတၢ်ဟံးတၢ်စိတၢ်ကမီၤသ့ၣ်တဖၣ်န့ၣ် အဖီခိၣ်ဒီး အဝဲကဆူၣ်တလၢလၢကမျၢၢ်ဖိအဂီၢ်ဒီး ကမျၢၢ်ဖိသ့ၣ်တဖၣ်န့ၣ် ထီဒါဒီဒူၣ်ညါ သနာ်က့ဒီး Netanyahu အိၣ်ဒံးလၢတၢ်တုၤခဲခဲအံၤ တဘျီတခီၣ်ဒီးပှၤကမျၢၢ်ဖိတဲဝဲဒၣ်ဒီးတၢ်ကစီၣ်တဲဝဲဒၣ်လၢ Netanyahu န့ၣ် အမၤတၢ်ခဲလၢာ်န့ၣ် လၢအကဆ့ၣ်နီၤဘၣ်ဒံးဝဲဒၣ်လၢအလီၢ်အလၤ အိၣ်ဒံးဝဲဒၣ်ဒီးတၢ်စိတၢ်ကမီၤ ဒီးအဲၣ်ဒိးဟံးတၢ်စိတၢ်ကမီၤဝဲန့ၣ် မ့ၢ်တဲက့န့ၣ် ကပာ်တနီၤက့ဒီး ဘၣ်မနုၤဃိလၢအပူၤကွံာ်န့ၣ် အဝဲနာ်က့ အဂ့ၢ်အကျိၤဟူထီၣ်သါလီၤဝဲဒၣ်ဘၣ်ဃးလၢ corruption တၢ်အိၣ်ဘျံးအိၣ်ဘျၣ်နာ်က့န့ၣ် အအိၣ်စ့ၢ်ကီး ဘၣ်ဆၣ်န့ၣ်ဒီး ဒ်လဲၣ်ဒ်လဲၣ်ဒီး တၢ်ဂ့ၤအိၣ်ဒီးတၢ်အၢ တၢ်အၢအိၣ်ဒီးတၢ်ဂ့ၤ ဘၣ်ဆၣ်န့ၣ် နမ့ၢ်က့ၤကွၢ်တကပၤလၢအဝဲအပှၤကလုာ်အဂီၢ်ဒီးအဆၢထၢၣ်ဝဲဒၣ်တဲာ်တဲာ်လီၤနီၤ တဘၣ်ပှဲၤဘၣ်နီၤ အဃိန့ၣ် ပှၤကဟဲဟ့ၣ်ယၤတက့ထဲလဲၣ်ဂ့ၤ ပှၤကစံယိယၤကဲလဲၣ်ဂ့ၤနီၤ န ceasefire န့ၣ် တကဲထီၣ်ဘၣ်နီၤ ယပှၤကလုာ်ယထံယကီၢ်န့ၣ် ကဘၣ်အိၣ်ဝဲဒၣ်လၢတၢ်ပူၤဖျဲးအလီၢ်န့ၣ် မ့ၢ်တၢ်လၢအရ့ဒိၣ်လီၤ ယကဘၣ်မၤန့ၣ်လီၤ. တခါ ယကအီၣ်ထံတကွံာ် ဘၣ်န့ၣ် ပကလဲၤဝဲဒၣ်ဆူမဲာ်ညါတခါ အကတၢၢ်တခါလၢ Ukraine တၢ်ကစီၣ်နီၤ Ukraine တၢ်ကစီၣ်န့ၣ် တမူတကိးသ့ၣ်ခဲခဲဒီး ပသ့ၣ်ညါလီၤနီၤ အဝဲပံၤပူၤသးဒီး North Korea သုးခါန့ၣ်ဒီး တၢ်ကစီၣ်ကိးမုၢ်နံၤဒဲးန့ၣ် အဝဲတဲဝဲဒၣ်ဘၣ်ဃးဒီး North Korea အသုးတဒူၣ်န့ၣ်လၢ အဟဲဝဲနုာ်လီၤခဲခဲလီၤ ဒ်သိးပတဲန့ၣ် အမဲရကၤ confirm ဝဲဒၣ်လံနီၤ သုးဃိးကထိန့ၣ်တုၤဃီၤဝဲဒၣ်လၢ တၢ်ဒုးပျီပူၤလံ သုးဃိးကထိန့ၣ်တုၤဃီၤဝဲဒၣ်လၢတၢ်ဒုးပျီပူၤလၢ Kursk area နီၤ ဒီးဖဲယကဒုးနဲၣ်သုဝဲဒၣ် information တခါနီၤ တၢ်ဒုးပျီပူၤဖဲအံၤ ခဲခဲအံၤဒီးလၢညါဒုးဒီး Ukraine ဒီး Russia ဒုးလိာ်သးမ့ၢ်ဧါ နကထံၣ်ဝဲဒၣ် Russia နီၣ်တယၣ်ဒီး Ukraine နီၣ်တယၣ်လီၤ ခဲခဲန့ၣ် လၢ Russia တခီပၤန့ၣ် အဝဲပာ်ဖှိၣ်အါထီၣ်သးဒီး Kim Jong Un နီၣ်တယၣ်တဘ့ၣ်လံနီၤ အဃိန့ၣ်နီၤ ဒီးပတဲန့ၣ် သုးဃုကထိ sorry သုးဃိးကထိတုၤဃီၤဝဲဒၣ်လၢ Kursk area နီၤ Kursk Oblast န့ၣ် တၢ်ဒုးန့ၣ် အိၣ်ဝဲဒၣ်ဖဲတၢ်ကတီၢ်အံၤနီၤ ဒ်သိးတဲန့ၣ် သၢပူတပူန့ၣ် အဝဲဒၣ် Ukraine မၤန့ၢ်ဝဲဒၣ် နုာ်လီၤဆူ Russia ကီၢ်ပူၤန့ၣ်န့ၢ်ဝဲဒၣ်တၢ်လီၢ်တပၣ်အံၤ ဒီးမ့မ့ၢ်လၢအဘျုးဘျုးသ့ၣ်တဖၣ်န့ၣ်န့ၣ် Ukraine ဆ့ၣ်နီၤဝဲဒၣ်န့ၢ်ဒံး ဒီးမ့မ့ၢ်လၢအဝဲအဂီၤကွ့ၢ်ကွ့ၢ်ကွ့ၢ်ဒီးန့ၣ် အဝဲပံၤပူၤသးလၢတၢ်ဒုးခဲက့လၢ အဝဲဒၣ် Russia ဟဲက့ၤထီၣ်က့ၤဝဲဒၣ်မ့ၢ်နီၤ အဃိန့ၣ် ဒ်သိးပနၢ်ဟူန့ၣ် Russia ဟဲက့ၤထီၣ်ကဒါက့ၤဝဲဒၣ်အတၢ်လီၢ်န့ၣ် န့ၢ်ဝဲဒၣ် တစဲးတစဲးဒ်သိးပထံၣ်ဝဲဒၣ်လၢ တၢ်ဂီၤတဘ့ၣ်အပူၤမ့ၢ်နီၤ ဒီးအိၣ်ဝဲဒၣ် အိၣ်စ့ၢ်ကီးဝဲဒၣ်ဖဲအံၤတစဲးဖိ အဃိသတးန့ၣ်နီၤ ခဲခဲန့ၣ် သုးသၢကထိ sorry သုးဃိးကထိ ဖဲတပူ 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 ခွဲးလီၤအသးလၢကဟဲက့ၤဟံးက့ၤဝဲဒၣ် အတၢ်လီၢ်တဘ့ၣ်အံၤ ဟံးမ့ၢ်ဝံၤ ဟံးမ့ၢ်န့ၢ်ခဲလၢာ်လံန့ၣ် သုဆိကမိၣ်ကဝံၤဖဲအံၤဧါ တဝံၤဘၣ် ကဝဲနုာ်လီၤဝဲဒၣ်ဆူ Sumy လၢအမ့ၢ်ဝဲဒၣ် Ukraine လ့တပာ်ဝဲဒၣ်ကဲ Ukraine ကီၢ်လံမ့ၢ်နီၤ အဝဲတၢ်တဘိဝဲဒၣ်ကဲဝဲဒၣ်ကီၢ်ဆၢလၢ Russia ဒီး Ukraine န့ၣ်ဧါ အဃိန့ၣ်ဒီး ဟံးမ့ၢ်ဝံၤလံဘျီဒ်န့ၣ် ဆိကမိၣ်ကဝံၤဖဲန့ၣ်တဝံၤဘၣ် ကဟဲဝဲနုာ်လီၤလီၤ ကဟဲဝဲနုာ်လီၤဒီး ကဟဲဒုးဝဲနုာ်လီၤဒီးတၢ်ဖဲအံၤလီၤ အဃိန့ၣ် တၢ်တခါအံၤန့ၣ် ကတၢၢ်တသ့ဘၣ်နီၤ အတမ့ၢ်ဝဲဒၣ်ဘၣ်ကဟဲ တမ့ၢ်ဝဲဒၣ်ထဲလၢ Russia န့ၣ် လိၣ်ဘၣ်ဝဲဒၣ် အဝဲဒၣ် Kim Jong Un အသုးတခါလၢကဟဲဟံးထီၣ်ဟံးက့ၤဝဲဒၣ်တၢ်လီၢ်တပၣ်အံၤတမ့ၢ်ဘၣ် တပၣ်အံၤမ့ၢ်ဝံၤလံန့ၣ် ကနုာ်လီၤတၢ်တၢ်လီၤ နုာ်မ့ၢ်န့ၢ်မး နုာ်မ့ၢ်တန့ၢ်ဘၣ်ဟီဒုဒီး ကအိၣ်ဝဲဖဲတၢ်ခိၣ်ထီၣ်ဝဲအံၤတကွံာ်ကွီၢ်န့ၣ် Russia ထၢအါထီၣ်သုးတဘူၣ်လၢၤဘၣ် တၢ်ပူၤကွံာ်ခံလါသၢလါန့ၣ် တၢ်ကစီၣ်တဲဝဲဒၣ် ကိးမုၢ်နံၤဒဲးဘၣ်ဃးဝဲဒၣ်လၢ မ့မ့ၢ်လၢ Russia တခီပၤန့ၣ် အဝဲသ့ၣ်တပာ်ဖျါဝဲဒၣ်ဘၣ်နီၤ တၢ်ကစီၣ်တဲဝဲဒၣ်ဘၣ်ဃးလၢ Russia န့ၣ် အသုးတသံဝဲဒၣ်တစှၤန့ၢ်ဃုကလီၢ်လံဘၣ် လၢတၢ်ဒုးပျီပူၤန့ၣ် သုးတရၢန့ၣ်လဲၤ ပှၤခးသံဒ်သိး ပှၤခးသံထိၣ်ဖိလံၣ်ဖိ အဝဲဒၣ် လံၣ်ဘီယုၢ်ကျါန့ၣ်လီၤ. အခိၣ်အနၢ်တစ့ၢ်ဝင်စားဘၣ်နီၤ သုးကံၢ်စီနာ်က့တမ့ၢ်လၢအအိၣ်ကိးဂၤဒဲးဘၣ်. အဃိန့ၣ်ဒီးအဝဲမၤဝဲဒ်လဲၣ် အဝဲလိၣ်ဘၣ်ဝဲဒၣ်သုးတၢ်မၤစၢၤန့ၣ်ဒီး ကိးဝဲဒၣ်လၢ North Korea သုးန့ၣ် ဒ်သိးပတဲတ့ၢ်ထီဘိန့ၣ်နီၤ ခီဖျိသးလၢခံကပၤလၢာ်န့ၣ် ရှဲန့ၢ်ဝဲဒၣ် benefit တၢ်ဘျုးတၢ်ဖှိၣ်အိၣ်အဃိန့ၣ် အန့ၣ်ဂၤဆှၢထီၣ်သုးနာ်က့န့ၣ် တၢ်က့ၤကဒါန့ၣ် တၢ်ဘျုးတၢ်ဖှိၣ်ကဘၣ်အိၣ်နီၤ the return န့ၣ် ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်တအိၣ်ဘၣ်ဒီး Kim Jong Un တမၤဝဲစ့ၢ်ကီးဘၣ်မ့ၢ်နီၤ. ဒီးခံစီၤအူန့ၣ် လဲၤခွံခွးသးခဲကဲလၢ Europe မုၢ်ထီၣ်န့ၣ်လံ ဒီး ပကတဲန့ၣ်မးလၢ အဝဲဘၣ်ဃးလၢသုးစံၣ်ဖျိး တဲသူသူ ခဲကဲတၢ်ကစီၣ်တဲစ့ၢ်ကီးဘၣ်ဃးလၢပတဲဝဲဒၣ် တဲသူသူ အကဲဒၣ် တဲသူသူန့ၣ်သုသ့ၣ်ညါ တၢ်လၢတဲသူသူန့ၣ် အကဲ တၢ်တဃာ်တဲဖးဒိၣ်သူသူအိၣ်ကျါမး Ukraine န့ၣ် တဲဝဲဒၣ်လၢ Ukraine န့ၣ်တဲဝဲဒၣ်လၢ တၢ်ခါအံၤကတၢၢ်လံနီၤ ယကက့ၤတၢ်လၢတၢ်ဂီၤမူ Ukraine န့ၣ်တဲဝဲဒၣ်လၢ Zelensky ဝဲလၢခီဒ့ North Korea အသုးမ့ၢ်ဟဲဝဲနုာ်လီၤန့ၣ် ခီဖျိသးလၢ Ukraine န့ၣ် အဝဲတအဲၣ်ဒိးခးဒီး သုးတရၢအံၤဘၣ်. ဘၣ်မနုၤဃိလဲၣ် အဝဲသ့ၣ်ဘၢၣ်စၢၤန့ၣ် တၢ်ကမဲာ်တၢ်ဆဲးခွဲးဒုၣ်ဒါတအိၣ်ဘၣ်, တၢ်ထီဒုၣ်ဒါတအိၣ်နီတမံၤဘၣ်. ပက့ၤကွၢ်ကဒါက့ၤမ့ၢ်နီၤ, အအ့ၣ်လိာ်သးနီတဘျီဘၣ်, တကျၢၤလိာ်သးနီတခီၣ်က့ဘၣ်, တကွၢ်လီၤမဲာ်နီတခီၣ်က့ဘၣ်ဒီး လၢဘျီဝဲကဘၣ်ဒုးလိာ်သးန့ၣ် ပှၤလၢဆိကမိၣ်တၢ်ဘၣ်ကျါန့ၣ်ဘၣ်လီၤ, ပှၤလၢဆိကမိၣ်တၢ်တဘၣ်သးပူတ့ကျါန့ၣ် နၢ်တပၢၢ်ဘၣ်နီၤ. ပှၤတဒုၣ်ဒါ ပှၤတဒုၣ်ဒါန့ၣ် အဝဲပှၤမ့ၢ်လဲၤခးစၢၤတၢ်န့ၣ်ဝံၤလီၤ. အဃိန့ၣ်လၢ Ukraine ဒ်တူၢ်ဘၣ်ဝဲဒၣ်တမုာ်ဘၣ်တခါလၢ တမ့ၢ်ယဒုၣ်ယဒါဘၣ်, ယပြဿနာတအိၣ်နီတမံၤ ယကခးသံအီၤပူၤပူၤန့ၣ်န့ၣ် ယသးတလီၤဘၣ်. အဃိန့ၣ် Ukraine ကသူဝဲဒၣ်ကျဲကိၣ်တရံး, ကျဲကိၣ်တရံးစံးတၢ်န့ၣ် လၢအပူၤကွံာ်န့ၣ် ပနၢ်ဟူဝဲဒၣ်လၢ အဝဲဒၣ် သုးလၢအဟဲတုၤတနီၤန့ၣ် တဲဝဲဒၣ်အတၢ်စံၣ်ဖျိးဝဲဒၣ် စှၤဂၤလဲၣ် စံၣ်လၢထံဆၢကီၢ်ဆၢယဲန့ၣ်မ့ၢ်နီၤ, ဘၣ်ဃးလၢသုးစံၣ်ဖျိး, အဃိန့ၣ် ဖျါအ signal ဟဲဝဲဒၣ်တခါလၢသုးတနီၤနီၤလၢတၢ်ဟဲဆှၢအီၤန့ၣ် တမ့ၢ်လၢအသးပာ်ကိးဂၤဒဲးဘၣ်. တနီၤနီၤဒီးအသးကဆူးကလဲၤဒုးနၤ တဒုးဘၣ်ဒၣ် ကဲသုးဖးယံာ်လံဒီးမ့ၢ်ဧါ အဝဲဒၣ် sorry Korea တၢ်ဒုးတၢ်ကတၢၢ်ဖဲ1953န့ၣ် အဝဲသ့ၣ်ဒုးတၢ်ကတၢၢ်ဖဲန့ၣ်ဒီး လၢပှၤဒုးတၢ်လၢညါလဲၣ် သးပှၢ်သံလၢာ်လံဒီး အိၣ်ကဲသုးသီလဲလဲဒီး တလဲၤဒုးဘၣ်တၢ်နီတပူၤ, နီၤနီၤ ယဟ့ၣ်ဘၣ်သးဒုးက့မ့ၢ်ဧါ, တနီၤနီၤဒီး ဘၣ်သးဒုးက့ဘၣ်ဒီးစံၣ်ဖျိးအိၣ်က့, အဃိန့ၣ်ဒီး Ukraine တဲဝဲဒၣ်လၢနီၣ်ဂံၢ်တၢန့ၣ် အဝဲသ့ၣ်မ့ၢ်ထံၣ်န့ၢ်ဘၣ်ဖုးဝဲဒၣ် မ့တမ့ၢ်လၢနၤခးယၤခးဘၣ် ဒ်သိးလၢမ့ၢ်ဟးတဲာ်က့အမနုၤမတၤ မ့ၢ်တိၢ်ကီၢ်လိာ်သးကဲန့ၣ်ဟီဒုဒီး အဝဲသ့ၣ် ကဖီၣ်မူဝဲဒၣ် ခံကၠိဝဲသုးတရၢန့ၣ်ဒီး ကဘိၣ်ထီၣ်ဝဲဒၣ်လၢတဲသုးသူပူၤဒီး ကက့ၤဆှၢန့ၢ်က့ၤဝဲဒၣ် အဝဲဒၣ်အကစၢ်မ့ၢ်နီၤ ကက့ၤဆှၢန့ၢ်က့ၤဝဲဒၣ်လၢ North Korea အိၣ်တခီပၤန့ၣ် အဝဲဒၣ်ပကတဲတ့ၢ်မးလၢမၤဝဲဒၣ်တၢ်လၢ ပှၤကညီသးအိၣ်လၢအပူၤမ့ၢ်နီၤ ကဲန့ၣ် တဆိကမိၣ်ဝဲဒၣ်ဘၣ်မနုၤဃိလၢ တၢ်တမ့ၢ်ဒုၣ်ဒါတယၤဒီး မ့တမ့ၢ်လၢ ဒီးပှၤတရၢန့ၣ်က့လၢဟဲဒုးတၢ်ဒ်သိးပတဲန့ၣ် တနီၤနီၤသးပာ် တနီၤသးတပာ်ဘၣ် ဒီးဒ်လဲၣ်ဒ်လဲၣ်ဂ့ၤန့ၣ်နီၤ မ့မ့ၢ်လၢတၢ်ဒုးပျီဒုး မ့မ့ၢ်လၢနၤခးယၤခးဒီး မ့ၢ်ဘၣ်တိဒုး ဘၣ်ခးလီၤ. မ့ၢ်သိးလၢမ့ၢ်ထံၣ်ဝဲဒၣ်လၢအမူလၢမ့ၢ်တခးဆၢကတီၢ်ဝဲဒၣ် အဝဲသ့ၣ်ကဖီၣ်မူဒံးဝဲဒၣ်ဒီး ကဘိၣ်ထီၣ်ဒီးကက့ၤဆှၢန့ၢ်ဝဲကၢ်လီၤနီၤ. ပှၤ Ukraine န့ၣ် မ့ၢ်တဲန့ၣ် အသးဂ့ၤတမံၤက့ မ့ၢ်ဘၣ်ယၤဒီးယတမၤယဲန့ၣ်ဘၣ်ယဲ ယမၤသံခဲလၢာ်လီၤ. ဒုၣ်ဒါဒီးမ့ၢ်ဧါ လီၤဆီလၢၤဘၣ် ပှၤသူအီၤ ပှၤဟဲခးတၢ်ကခးနၤဒီး ဘၣ်ဆၣ်တနီၤနီၤဒီး အိၣ်ဒံးဝဲဒၣ်ကဲန့ၣ်ဖိဒီး Ukraine ဆိကမိၣ်ဒၣ် အဂၤတမံၤန့ၣ် Ukraine ကစံယိၤဝဲဒၣ်သုးသ့ၣ်တဖၣ်န့ၣ်န့ၣ်လၢ အမ့ၢ်ဟဲန့ၣ်နီၤ ကစံယိၤဝဲဒၣ်သုးသ့ၣ်တဖၣ်န့ၣ်လၢအမ့ၢ်ချုးန့ၢ်ဝဲဒၣ်လၢအမူဒံးန့ၣ် ဟဲဒုးစၢၤလၢယတၢ်အံၤ မ့ၢ်ဧါ. အဃိန့ၣ် ကကဲထီၣ်စ့ၢ်ကီးဝဲဒၣ် Ukraine အတၢ်မၤစၢၤတခါက့ အကစံယိၤဝဲဒၣ်ဘၣ်မနုၤဃိလဲၣ် တနီၤနီၤန့ၣ် အသးတပာ်ဘၣ် မ့ၢ်ဧါ. ပှၤတရၢန့ၣ် အသးတပာ်န့ၣ် နကစံယိၤနကလဲၤခးစၢၤတၢ် နကဟ့ၣ်အီၤမနုၤမတၤလဲၣ် မ့ၢ်ဧါ. ခးသ့သ့လီၤ ပှၤဒိၣ်န့ၣ် ဒီးလၢတဲလိာ်သးကျိာ်နၢ်တပၢၢ်ဘၣ်ဒီး ကဘၣ်သူအီၤဒီးဝဲဒၣ်စဲးကဘျးလီၤနီၤ. အဝဲန့ၣ်တခါ သနာ်က့ဒီး ဒ်လဲၣ်ဒ်လဲၣ်ဒီး အဝဲဒၣ်ပံၤပိာ်နီၤ ခီဖျိလၢ Kim Jong Un ဟဲပံၤပိာ်သးလၢ Euro မုၢ်ထီၣ်ကဲအဃိန့ၣ် ပနၢ်ဟူကဒီးဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢအမဲရကၤန့ၣ် ဆှၢလီၤကဒီးဝဲဒၣ်တၢ်မၤစၢၤအသီတဘျီဆူ Ukraine န့ၣ် dollar ကကွဲၢ် 425 at least မ့ၢ်နီၤ အစှၤကတၢၢ် အဝဲဒၣ် dollar အကကွဲၢ် 425 plus န့ၣ်လီၤ. ဒီးတၢ်သ့ၣ်တဖၣ်န့ၣ်မ့ၢ်လီၤ ကကဲဝဲဒၣ် မျိာ်ချံဧါ ကျိချံဧါ ဒံဝဲဧါ မနုၤဧါနီၤ ကယဲၢ်မ့ၢ်တၢ်လၢလိၣ်ဝဲဒၣ်လၢတၢ်ဒုးတၢ်ယၤအပူၤခဲခဲအံၤန့ၣ် တၢ်မၤစၢၤလၢအမဲရကၤလီၤဝါလီၤဒီးဝဲဒၣ်အသီတဘျီန့ၣ်လီၤ. Joe Biden တဲတ့ၢ်ဝဲဒၣ်တဘျုးဘျီလံ လၢသးယတဲလၢအပူၤကွံာ်န့ၣ် အဝဲဒၣ် ဘၣ်မနုၤဃိလဲၣ် အဝဲဒုးတၢ်ဆၢကတီၢ်တအိၣ်အါလၢၤဘၣ်. အဃိသတးန့ၣ် စ့လၢအဝဲတီၣ်ထီၣ်ဃာ်ဝဲဒၣ်လၢတၢ်မၤစၢၤလၢ Ukraine အဂီၢ်န့ၣ် တစှၤလၢ တစှၤဘၣ်အပူၤကွံာ်နီၤ တစှၤဘၣ်အဖီခိၣ်န့ၣ် ဟ့ၣ်လီၤဝဲတလၢာ်ဒံးဘၣ်. တမ့ၢ်လၢအတီၣ်ထီၣ်ဝဲန့ၢ်ဝဲဒၣ် အကကွဲၢ်တကလီၢ်ဒီးဟ့ၣ်ဝဲတဘျီဃီတမ့ၢ်ဘၣ်နီၤ ဟ့ၣ်ဝဲဒၣ်လၢ လိၣ်ဒိၣ်ထီၣ်ဖဲလဲၣ် အလိၣ်အခါဖဲလဲၣ် တလါတဘျီဧါ အကဲန့ၣ် ဟ့ၣ်ဝဲဒၣ်ဒ်န့ၣ်အဖီခိၣ် တဝီတဝီတသိးတသိးကဲန့ၣ်အဖီခိၣ်ဒီး အတၢ်တလၢာ်ဒံးဘၣ် အစ့တလိၣ်လၢအတီၣ်ထီၣ်ဃာ်ဝဲဒၣ်လၢ အမၤစၢၤတ့ၢ်ဝဲဒၣ် Ukraine လၢတၢ်ဖျိ တၢ်ဒုးဖျိအီၤဝံၤလံမ့ၢ်နီၤ. ဘၣ်မနုၤဃိလဲၣ် အဝဲဒၣ်လၢအမဲရကၤနာ်က့န့ၣ် တမ့ၢ်ဒ်သိးလၢအဝဲဒၣ် Joe Biden အဲၣ်ဒိးမၤစၢၤတဂၤလီၤ ဒီးအဝဲဆဲးလီၤမံၤဖျၢၣ်တသ့ဘၣ်နီၤ. ကဘၣ်လဲၤတဲတကိးဒၣ်လၢ Senate ဧါ လၢ မ့ၢ်ဘျီၣ်ဒိၣ်ထးဟီ မ့ၢ်ဘျီၣ်ဒိၣ်လါဟီ ခဲခဲအံၤဒုးလၢဘျီၣ်ဒိၣ်ထးဟီဒ်န့ၣ် ပှၤတၢ်စိတၢ်ကမီၤပှဲၤတုၤန့ၣ် Republican ဘၣ်ဆၣ်သနာ်က့န့ၣ် Republican န့ၣ် အဒုးဖျိစ့ၢ်ကီးဝဲဒၣ်စ့သ့ၣ်တဖၣ်လၢတၢ်မၤစၢၤဝဲဒၣ် Ukraine န့ၣ် အိၣ်တီၢ်ဒံး အဃိန့ၣ် စ့သ့ၣ်တဖၣ်န့ၣ် အိၣ်တီၢ်ဒံးဝဲဒၣ်ဒီဒူၣ်ဒံးလၢ တၢ်ကဘၣ်ဟ့ၣ်လီၤဝဲဒၣ် Ukraine ဒံး အဃိန့ၣ် Biden မ့ၢ်စံၣ်လီၤ မ့ၢ်ဝဲလၢ Harris ထီၣ်အီၤဒ်န့ၣ် အဝဲဒၣ်စ့ အိၣ်တီၢ်ဝဲဒၣ်တရၢန့ၣ်န့ၣ်ဒီး အကလဲၤဒံးဒၣ်ဒ်သိးပိာ်မၤလၢလဲၤတ့ၢ်ဝဲအသိးလီၤ. ဘၣ်ဆၣ်န့ၣ် မ့မ့ၢ်လၢ Trump ထီၣ်လံဘျီန့ၣ် စ့တလိၣ်န့ၣ် အကကတၢၢ်ထီလီၤ. ပှၤမ့ၢ်အဲၣ်ဒိးဆဲးဟ့ၣ်သ့ ပှၤတအဲၣ်ဒိးဆဲးဟ့ၣ်သ့ ဒီး Trump ဒုးတဲဝဲဒၣ်လံ နိသးဝဲဒုးသးတမၤလၢၤဘၣ်. အဃိသတးန့ၣ် Joe Biden တဲဝဲဒၣ်တချုးသးစံၣ်လီၤလၢသးခံဆ့ၣ်နီၤဘၣ်ဒီး စ့လၢအဒုးဖျိတ့ၢ်ဝဲဒၣ်လၢ Ukraine အဂီၢ်န့ၣ် ကဘၣ်ဟ့ၣ်လီၤလၢာ်ဝဲဒၣ်ဆူ Ukraine ကၠိလီၤ. မ့ၢ်အတၢ်အိၣ်တ့ၢ်ဆံးအဆံးအါဒီး ပတသ့ၣ်ညါဘၣ်. တၢ်ကအိၣ်ဒံးဖးရၤဒံးလၢအဒုးဖျိဝဲဒၣ်န့ၣ်မ့ၢ်နီၤ. ဒီးဘၣ်ဆၣ်သနာ်က့ဒီး ဖဲလၢ ဒ်အဝဲအီၤဒုဒီး ဟ့ၣ်လီၤကဒီးဝဲဒၣ်လံ အကွဲးကွဲး 400 ဘျဲၣ် ဖးအါယၤနီၤ US ဒီးယၤ တမ့ၢ်လွံၢ်ပီၢ်ဘျဲၣ်ဘၣ် တမ့ၢ်လွံၢ်မၢဘျဲၣ်ဘၣ် အကွဲးကွဲး 400 ဘျဲၣ်န့ၣ်ဒု ပမ့ၢ်ထီၣ်လၢလၢက့ပယီၤဒု ပတလိၣ်ဝံၤလၢၤဘၣ် ပှဲၤဒၢးခံဖျၢၣ်သၢဖျၢၣ် အဝဲန့ၣ်လၢ တၢ်ကစီၣ်ပာ်ဖျါဝဲဒၣ်တနံၤညါအံၤ အဃိဒီးမ့ၢ်တၢ်သးခုဝဲဒၣ်လၢ Zelensky အဂီၢ်န့ၣ်လီၤ. ဘၣ်မနုၤအဃိလဲၣ် မဟါကအုသီက့သး Zelensky ကဒူးပဒူးပဒ့ၣ်ဒီးကလးတၢ်နီၤ တဲဝဲဒၣ်လၢမတၤလီၤ သုထံၣ်ဒီး သုတဲလဲၤလူၤဒီး North Korea သုဟဲလံ ပှဲၤကထိ ပှဲၤကထိတုၤ သုထံၣ် သုတဲသု confirm အိၣ်လံအိၣ်လံဟဲလံဒီး တဟူးထီၣ်တသီၣ်ထီၣ်တသဲထီၣ်နီတမံၤ ဒီးမၤလဲၤမၤက့ၤဒီးတနံၤညါမုၢ်ဆ့ၣ်ထီၣ်ပနၢ်ဟူဝဲဒၣ်လၢ အမဲရကၤမၤလီၤကဒီးဝဲဒၣ်လံန့ၣ်လီၤ. ဒီးဒ်န့ၣ်အသိး NATO ဒီးလၢအဂၤဂၤနာ်က့န့ၣ် တဲသကိးဝဲဒၣ်တၢ်လၢတၢ်ဂ့ၢ်အဝဲအံၤ ဒ်သိးပတဲန့ၣ်ဒီး အဝဲသ့ၣ်ဒုးကဆဲးမၤစၢၤကဒီးဝဲဒၣ် Ukraine န့ၣ်လီၤ. ဘၣ်ဆၣ်သနာ်က့န့ၣ် အမဲရကၤကီၢ်ခိၣ်မ့ၢ်ထီၣ်ဝဲဒၣ်လၢအသီလၢ Trump န့ၣ် NATO နာ်က့န့ၣ် တမ့ၢ်လၢအကျိၣ်အစ့အိၣ်တဘၢဘၢန့ၣ်ဘၣ် အပူၤကွံာ်အီၤန့ၣ် ဆၢသၢဘၣ်ဝဲဒၣ် အမဲရကၤစ့ၢ်ကီးလီၤ. ဒီး အဝဲသ့ၣ်မ့ၢ်ကလီၤဖးဧါ ကမၤကဲလဲၣ်အီၤဒုး ပတသ့ၣ်ညါဒံးဘၣ် ပဘၣ်အိၣ်ခိးကွၢ်ဝဲဒၣ်လၢ အဝဲဒၣ် Trump အ policy ဖီခိၣ် ဘၣ်ဆၣ်န့ၣ် Trump ဒုး အဝဲတစ့ၢ်ကီးနမ့ၢ် NATO ဘၣ် ဒ်သိးယတဲန့ၣ်မ့ၢ်နီၤ ဒီးဖဲလၢအဝဲတၢ်ဒုးဆူၣ်ထီၣ်ဝံၤလီၢ်ခံန့ၣ် NATO member သ့ၣ်တဖၣ်န့ၣ် မၤအါထီၣ်ဝဲဒၣ်စ့ လၢတၢ်သုးမုၢ်သံၣ်ဘိအဂီၢ် အဝဲသ့ၣ်လဲၤပာ်ဖှိၣ်ဝဲဒၣ်စ့ 2% ဒ်သိးပတဲန့ၣ်မ့ၢ်နီၤ 2% သ့ၣ်ခါန့ၣ် ကီၢ်တနီၤနီၤန့ၣ် လဲၤဟ့ၣ်ဝဲဒၣ်န့ၣ် အါန့ၢ် 2% ဒ် လဲၤပာ်ဖှိၣ်ဝဲဒၣ်စ့လၢ NATO headquarter လၢ တၢ်ကရၢကရိစ့န့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ တနံၣ်နံၣ်န့ၣ် အဝဲသ့ၣ်ဘၣ်ဟ့ၣ်ဝဲဒၣ် 2%, 2% ဘၣ်ဆၣ်သနာ်က့ဒီး ကီၢ်တနီၤနီၤဒုး အတဟ့ၣ်ဝဲဒၣ်ဒ်န့ၣ်ဘၣ်အဖီခိၣ်န့ၣ်ဒီး ပကတဲတ့ၢ်မးလၢ အကိၢ်လိာ်ထီၣ်ဝဲဒၣ် Donald Trump အသးယ့ၣ် အဃိန့ၣ်ဒီး Donald Trump ကမၤကွံာ်ကွၢ်အီၤ ဒီးအဝဲသ့ၣ်ကမၤဝဲကဲလဲၣ်ဒုး ပတသ့ၣ်ညါဘၣ်နီၤ Donald Trump မ့ၢ်ထုးထီၣ်တၢ်ကွံာ်အသးလၢ NATO ဒီး ကအိၣ်ဂ့ၤဒၣ်ဝဲဒၣ်အဝဲသ့ၣ်ဒီး ကတဲလိာ်ဒၣ်ဝဲအသးန့ၣ် မ့ၢ်အမၤစၢၤက့ၤဝဲဒၣ် Ukraine ဆူမဲာ်ညါကန့ၢ်ထဲလဲၣ်ထဲလဲၣ်အီၤဒီး ကဟဲကဒီးဝဲဒၣ်လၢလီၢ်ခံတပတီၢ်န့ၣ်လီၤ. တၢ်ဒုးယံၤ တၢ်ဒုးတွံၢ်လဲၤအသး တၢ်ဒုးထီဒ်အံၤန့ၣ် အဝဲ လၢအပူၤကွံာ်ဒ်န့ၣ် တၢ်ဒုးစးထီၣ်သးန့ၣ် ပှၤတဲကိးဂၤ ပှၤတဲလၢ ကဲပှၤလဲၤတဲန့ၢ်အဝဲသ့ၣ်လၢကမၤဝံၤတၢ်ဒုးန့ၣ် France လဲၤလီၤ Germany လဲၤလီၤ ကီၢ်တဘျုးဘ့ၣ်လဲၤတဲနာ်က့ အဝဲဒၣ် Turkey လဲၤလီၤ နာ်က့ Poland ပှၤကျဲၤနာ်က့တန့ၢ်ဘၣ် မ့ၢ်ယၤ ceasefire တကဲထီၣ်ဘၣ်. အဃိသတးန့ၣ်ဒီး Trump ဟီဒုဒီး ဒ်သိးအဝဲတဲဝဲဒၣ်အသိး သးသ့ၣ်ညါဝဲဒၣ်လၢ သးဘၣ်ကတိၤတၢ်ဒီး Putin ကဲလဲၣ် ဒီးအဝဲဒီးရ့ဒီး Putin န့ၢ်န့ၢ် ရ့ဒီး Kim Jong Un တန့ၢ် အဃိန့ၣ် အဝဲမ့ၢ်လဲၤတဲဝဲဒၣ်ဟီဒုဒီး ယဆိကမိၣ်သးလၢ benefit ဒုကအိၣ်ဒၣ်လၢ Russia အဂီၢ်ဒီး အဝဲဒၣ် Kim Jong Un အဂီၢ်လီၤ. ဘၣ်မနုၤအဃိလဲၣ် ဒ်သိးယတဲထီဘိလီၤ Ukraine ဒု Donald Trump မ့ၢ်တမၤစၢၤအီၤဘၣ်ဒီး အတၢ်ကကီယံၤ ဒီး Ukraine ကဘၣ်မၤက့ၤဝဲဒၣ်တၢ်ဆၢတဲာ်ခဲခဲလဲၣ်န့ၣ် ပှၤကိးဂၤဒဲးန့ၣ် အိၣ်ခိးကွၢ်ဝဲဒၣ်လၢထံရူၢ်ကီၢ်သဲးအတၢ် ဟူးတၢ်ဂဲၤလၢတၢ်ဃုထၢဝီဝဲအံၤကဝံၤ အဆၢကထီၣ်ဝဲဒၣ်ဒ်လဲၣ်န့ၣ်လီၤ. မ့ၢ်ဝံၤမးဒီး ပကတဲန့ၣ်လီၤဒီးသးလၢဆူမဲာ်ညါတၢ်ကမၤဒီးသးကဲလဲၣ် ဒီးအဝဲဒၣ် Ukraine တၢ်ဘူၣ်တၢ်တီၢ် ဆူမဲာ်ညါကမၤသးကဲလဲၣ်န့ၣ်လီၤ. အဝဲန့ၣ်လၢတဟါညါအံၤ ပတဲဘၣ်န့ၣ်လီၤသးတၢ်ကစီၣ် ဘၣ်ဃးလၢတၢ်ဒုးတၢ်ယၤန့ၣ်လီၤ. စံးဘျုးပှၤကိးဂၤဒဲးလၢဒိကနၣ်တၢ်ကစီၣ် တၢ်ဘျုးဒိၣ်မးန့ၣ်လီၤ.